နီၤ ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ, ဒီးယဟဲတဘျီညါန့ၣ်နီၤ, ယကဟဲတဲန့ၢ်က့ၤဝဲဒၣ်သုတၢ်တဲမုာ်နၢ်တယုၢ်နီၤ, ဘၣ်ဃးဝဲဒၣ်ဒီးဖိၣ်ဃဲစုနၢတူာ်အဂ့ၢ်နီၤ. ဒီးတချုးလၢယကလဲၤလၢတၢ်လၢပျၢၤဒံးဘၣ်န့ၣ်နီၤ, ပှၤကညီလၢဟဲဒိကနၣ်ဝဲဒၣ် ယတၢ်လၢပျၢၤအသီမ့ၢ်အိၣ်ဒီးလၢအတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဟ့ၣ်ဂံၢ်ဘါစၢၤလၢ subscribe ယ့ၣ်နီၤ. ဒီးတၢ်လၢပျၢၤယံၤဒုးမ့ၢ်အမုာ်ဧါတမုာ်ဧါတဂ့ၤသ့ၣ်ညါလီၤတံၢ်ဘူၣ်နီၤ. အဃိန့ၣ်ဒုး ဒိးသန့ၤထီၣ်အသးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်အိၣ်လီၤနီၤမ့ၢ်ဧါ. ဒီးဒ်လဲၣ်ဒ်လဲၣ်ဒုး ယတတဲအါတစှၤလၢၤဘၣ်နီၤ. ဒီးပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်ဒီး ဟ့ၣ်ဂံၢ်ဘါစၢၤလၢ subscribe ယ့ၣ်နီၤ. အဃိန့ၣ်ဒုး ယကစးထီၣ်ဝဲဒၣ်ယတၢ်တဲပူလီၤနီၤ. တၢ်တဲဝဲဒၣ်တဘျီနီၤ, ကဲဝဲဒၣ်လၢသဝီတဖျၢၣ်အပူၤန့ၣ်နီၤ, ပှၤဒီမါဝၤအိၣ်ဝဲဒၣ်ခံဂၤနီၤ. ပှၤဒီမါဝၤခံဂၤန့ၣ်နီၤ, အဝဲသ့ၣ်ထီၣ်ပှၢ်န့ၣ် ပှၢ်အဲၣ်လိာ်ကွံလိာ်အသးဂ့ၤမးနီၤ. ဘၣ်ဒီးအဝဲသ့ၣ်န့ၣ် ထီၣ်ပှၢ်တံၤတမီၢ်ဝံၤဒီး တၢ်တဲဝဲဒၣ် အဖိအိၣ်တဂၤနီၤ. အဖိအိၣ်တဂၤဝံၤဒီး တၢ်တဲဒၣ်လၢပှၤဒီမါဝၤခံဂၤန့ၣ် အဝဲဒၣ်အအိၣ်ဒီးအမိၢ်သးပှၢ်တဂၤအံၤနီၤ. အမိၢ်သးပှၢ်န့ၣ် သးပှၢ်ဖးဒိၣ်လံနီၤ. အဃိန့ၣ်ဒုး တၢ်တဲဝဲဒၣ်နီၤ, ပှၤဒီမါဝၤခံဂၤန့ၣ် အိၣ်ဝဲဒၣ်ဒီးအဖိတဂၤဘၣ်ဒီး ဖဲလၢအဖိအိၣ်ဖျဲၣ်လီၤဝံၤန့ၣ်နီၤ, အဝဲကိးန့ၢ်ဝဲဒၣ်အဖိမံၤလၢစီၤစုနၢတူာ်နီၤ. အဝဲယုၢ်န့ၢ်ဝဲဒၣ်အဖိမံၤလၢစီၤစုနၢတူာ် ဘၣ်ဒီးတၢ်တဲဝဲဒၣ်နီၤ, အမိၢ်န့ၣ်ဖဲ စီၤစုနၢတူာ်န့ၣ် ပမ့ၢ်တဲဖဲအဝဲဖိသၣ်ဟးသံထီၣ်တစဲးတစဲးဖဲန့ၣ်ဝံၤ တၢ်တဲဝဲဒၣ်အမိၢ်အပၢ်ခံဂၤန့ၣ် ကလဲၣ်နီၤ, ဆိးက့ဧါနီၤ, ဆိးက့ ဆိးက့ ဆိးက့ဝံၤ တၢ်တဲဝဲဒၣ်နီၤ, အမိၢ်အပၢ်ခံဂၤန့ၣ် လဲၤသဒၣ်ကွံာ်အီၤလၢဟီၣ်ခိၣ်ချၢနီၤ. ဘၣ်ဒီးတၢ်တဲဝဲဒၣ်ဖဲန့ၣ်ဝံၤဒီး ပကကိးက့ၤလၢဖိၣ်ဃဲစုနၢတူာ်လီၤနီၤ. ဖိၣ်ဃဲစုနၢတူာ်ဒီး အဖံဒုးဘၣ်ကွၢ်လုၢ်ဒိၣ်ထီၣ်က့ၤအီၤန့ၣ်နီၤ. အဖံဒုးသးပှၢ်ဖးဒိၣ်လံနီၤ, ပမ့ၢ်တဲဒုးမၤတၢ်တကဲကဲဆိဘၣ်နီၤ, ဒ်သိးကလဲၤဖဲးအီၣ်ခုးဖဲးအီၣ်သံၣ်ဒ် ဖဲးဝဲတကဲဘၣ်နီၤ, ခီဖျိလၢသးပှၢ်ဖးဒိၣ်လံနီၤ. အဃိန့ၣ်ဒီး အဝဲကွၢ်လုၢ်ဒိၣ်ထီၣ်က့ၤဝဲဒၣ် အလံၤခွါစုနၢတူာ်တဂၤန့ၣ်နီၤ, ကွၢ်ဝဲနီၤ, မၤလၢဂီၤအီၣ်လၢဟါနီၤ, ဘၣ်တဘျီတခီၣ်န့ၣ် ဖံသးပှၢ်န့ၣ် အဝဲဒၣ် လဲၤခွဲသိၣ်ခွဲပျီန့ၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အတၢ်ဒုးခီၣ်ထံးသ့ၣ်ဧါနီၤ, ဘၣ်တဘျီတခီၣ်လဲၤဟံးန့ၢ်ပှၤတၢ်ဝံၤဒီး က့ၤမံန့ၢ်ဝံၤဒီး ဟဲက့ၤပှဲၤဝဲဒၣ်ဟုသးနီၤ. ဟဲက့ၤပှဲၤအီၣ်ဟုသးသ့ၣ် အဝဲဒၣ်န့ၣ် တဖီအီၣ်မ့ၤဘၣ်နီၤ, အဝဲဖီဝဲဒၣ်ဒ်သိးလၢမ့ၤချီလီၤနီၤ. အဝဲအီၣ်ဝဲဒၣ်မ့ၤချီနီၤ. အဝဲမ့ၢ်အီၣ်ဝဲယဲန့ၣ် ဒ်သိးလၢအတၢ်တူၢ်ဝဲတစဲးမး, ဒ်သိးယံၤကီတစဲးမး. ဖဲန့ၣ်ဝံၤအဝဲဒၣ်န့ၣ် မၤဝဲဒ်န့ၣ် အနံၤအသီ အနံၤအသီဝံၤ တၢ်တဲဝဲဒၣ်နီၤ, အလံၤခွါဖိၣ်ဃဲစုနၢတူာ်ဒီး ပှၤဒိၣ်ထီၣ်ယံလီၤနီၤ, ဒိၣ်ထီၣ်တစဲးတစဲးတစဲးဝံၤ ပမ့ၢ်တဲလၢအချ့နီၤ, အလံၤခွါစုနၢတူာ်ဒီး ဖိသၣ်ခွါထီၣ်လံနီၤ. ဖိသၣ်ခွါထီၣ်ကြၢးမးနီၤ, ဘၣ်ဒီးကွၢ်ဝဲဒၣ်အံၤ သးဖံဂၤဒီး ကဘၣ်လုၢ်အီၣ်ဝဲဒၣ်သးနးနးချုးချုး ဘၣ်မၤဝဲဒၣ်အတၢ်အိၣ်မူယါဒီး တပ့ၢ်ဘၣ်နီၤ, အဝဲသးကညီၤဝဲဒၣ်ဖံနီၤ, ဖိၣ်ဃဲစုနၢတူာ်န့ၣ်. ဖဲန့ၣ်ဝံၤအဝဲဆိကမိၣ်အါ, သးကဘၣ်လဲၤဖဲးအီၣ်ခုးတဘ့ၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲစုနၢတူာ်န့ၣ် အဝဲတဲဒၣ်, ဖံဧၢနီၤ, နတၢ်ဖံးတၢ်မၤလၢနမၤညီနုၢ်သ့ၣ်တဖၣ်န့ၣ် တလိၣ်မၤလၢၤဘၣ်နီၤ, ခဲအံၤဒီး သးဝဲဒၣ်ယသးဖိသၣ်ခွါထီၣ်ယံာ်လံဒီး သးအိၣ်ဒီးဒုးအိၣ်ဒီးဒ့ယံာ်လီၤဒီး အဃိန့ၣ်ဒီး သးကလဲၤဖဲးအီၣ်က့ၤဝဲဒၣ်နၤခုးတဘ့ၣ်နီၤ. ဖဲန့ၣ်ဝံၤ အဖံတဲအီၤ တၢ်လံဧၢဒီး နလဲၤဖဲးအီၣ်ခုးမ့ၢ်နဖဲးအီၣ်ဘၣ်ယၤ. ဖဲန့ၣ်ဝံၤအဝဲတဲဒၣ် အဖံတလိၣ်ကိၢ်ဘၣ်နီၤ, သးဖိသၣ်ခွါထီၣ်လံဒီး ဒ်သိးပှၤဂၤမၤသ့အသိးဒီး သးမၤသ့ဝဲသ့နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, မုၢ်ဆ့ၣ်ထီၣ်တဂီၤဝံၤဒီး ဖိၣ်ဃဲစုနၢတူာ်န့ၣ်နီၤ, အဝဲဒၣ်ဂဲၤဆၢထၢၣ်ဖီမ့ၤဖီထံဖီက့ၤဝဲဒၣ် အဖံတၢ်န့ၣ်နီၤ, ဖီက့ၤဝဲဒၣ်အဖံတၢ်ဂ့ၤဘၣ်ဒီး အဝဲဒၣ်န့ၣ် ကၠီထီၣ်ဝဲဒၣ်ဃဲၤကွၢ်သ့ၣ်တဖၣ်ဘၣ်ဒီး လဲၤဝဲဒၣ်လၢပှၢ်ပူၤလီၤနီၤ. အဝဲဒၣ်လဲၤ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 ဝဲဒၣ်လၢပှၢ်ပူၤဘၣ်ဒီး ကွၢ်ဝဲဒၣ်အ့ၣ် ဒ်သိးလၢ ခုး ဒ်သိးလၢတၢ်လီၢ်လၢအဘူးဒီးသဝီဃီၤသ့ၣ်တဖၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မၤအီၣ်ဝဲလၢာ်ကၠီလံနီၤ. အဃိန့ၣ် ဖိၣ်ဃဲစုနၢတူာ်ဒုးဘၣ်ဆဲးလဲၤလီၤနီၤ. ဆဲးလဲၤဆဲးလဲၤဆဲးလဲၤဆဲးဝံၤဒီး ကွၢ်ဒၣ်လၢ အဝဲဒၣ် လၢကစၢၢ်လၢဝဲတကပၤန့ၣ်လီၤ လၢပှၤဒူဖိသဝီဖိသ့ၣ်တဖၣ်န့ၣ် တလဲၤဖဲးအီၣ်ခုးဘၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲစုနၢတူာ်ကွၢ်ဝဲဒၣ် အတၢ်လီၢ်တတီၤဒုးပဲနီၤ သးကဘၣ်လဲၤဖဲးအီၣ်ခုးဧါသ့နီၤ. ဖဲန့ၣ်ဝံၤတၢ်တဲဝဲဒၣ်ဖိၣ်ဃဲ စုနၢတူာ်ဒုး အဝဲဒၣ်ဖဲန့ၣ်ဝံၤဒီး အဝဲဒၣ်စးထီၣ်ဖဲးဒွဲၣ်ခုးအလိကီဟဲနၢ်တပၢၢ်ဘၣ်ယဲ, ဘၣ်ဃးလၢပှၤဖဲးခုးတအိၣ်ဘၣ်မးနီၤ. တၢ်ဝဲ ပတဒိၣ်ထီၣ်ဘၣ်လၢကစၢၢ်ခိၣ်ညါန့ၣ် ပတသ့ၣ်ညါဘၣ်မး. အဃိန့ၣ်ဒီး အဝဲဒၣ်န့ၣ်ဖဲးခုးနီၤ, ဖဲးခုးကျီနီၣ်အဒွဲၣ်ခုးဧါ, ဖဲန့ၣ်နီၤ, အဝဲမၤဝဲဒၣ်တဂၤန့ၣ် မၤဝဲဒၣ်တနံၤတနံၤတနံၤဝံၤဒီး တၢ်တဲဝဲဒၣ်နီၤ, အဝဲဟဲက့ၤလၢဟံၣ်နီၤ, ဟဲက့ၤသ့ၣ်ဖီက့ၤဝဲဒၣ်အဖံတၢ်နီၤ. ဘၣ်တဂီၤန့ၣ်နီၤ ဘၣ်လၢပှၤဘၣ်ကူးဘုကူးဟုလံနီၤ, ပမ့ၢ်တဲလၢချ့န့ၣ်, ဘၣ်လၢပှၤဘၣ်ကူးဘုကူးဟုလံဝံၤဒီး တၢ်တဲဝဲဒၣ်နီၤ, ဖိၣ်ဃဲစုနၢတူာ်န့ၣ် တဲဒၣ်အဖံဧၢနီၤ, တနံၤညါဒီး တနံၤခံနံၤဒီး သးဆိကမိၣ်သးကဘၣ်လဲၤမံလၢခုးဧါသ့နီၤ, ဒီးနမ့ၢ်အိၣ်တ့ၢ်န့ၣ် ဒီး ဖီတဲဝဲဒၣ်ယၤနီၤ လၢနကစၢ်အဂီၢ်မး, နမၤမံတကဲဘၣ်ဒီး ဒ်သိး နလဲၤဃ့တၢ်မၤစၢၤလၢပှၤဒူဖိသဝီဖိမး. ဖဲန့ၣ်ဝံၤဒီး အဖံတဲအါ တၢ်လံၤတဘၣ်ကိၢ်န့ၣ် နမ့ၢ် ခဲအံၤဘၣ်လၢပှၤကူးဘုကူးဟုဆၢကတီၢ်ဒီး နမ့ၢ်ဘၣ်လဲၤကူးဘုဒီးလဲၤယၤနီၤ, တဘၣ်ယိၣ်တၢ်လၢဖံဖံအဂီၢ်တဂ့ၤနီၤ, တၢ်တဲဒၣ်. ဖဲန့ၣ်ဝံၤတၢ်တဲဝဲဒၣ်နီၤ, ဖိၣ်ဃဲစုနၢတုၤဒီး အဝဲဒၣ်ဒီးအဖံဒီးအိၣ်တ့ၢ်လၢဟံၣ်သ့ၣ်ဘၣ်နီတမံၤဘၣ်လဲၣ်နီၤ. ဖဲန့ၣ်ဝံၤဖိၣ်ဃဲစုနၢတုၤန့ၣ် အဝဲဒၣ်လဲၤဝဲဒၣ်လၢခုးနီၤ. အလဲၤဝဲဒၣ်န့ၣ် လဲၤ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 တုၤဝဲဒၣ်လၢခုးဝံၤဒီး လဲၤမ့ၢ်ပာ်လီၤဝဲဒၣ်တၢ်ဘူၣ်တၢ်စၢၤလၢအဒဲနီၤ. ဖဲန့ၣ်ဝံၤအဝဲစးထီၣ် ဒ်သိးပှၤကူးဝဲဒၣ်ဘုနီၤ, အဝဲစးထီၣ်ကူးဝဲဒၣ်ဘုဘှဲဘှဲနီၤ. အဝဲကူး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 ဝဲဒၣ်ဘုဝံၤ ပတဲဖဲန့ၣ် အိၣ်မးဖဲန့ၣ်တသီခံသီနီၤ. မ့မ့ၢ်လၢအဖံတကပၤနီၤ, အဖံတကပၤန့ၣ် ပှၤတၢ်တဂီၤန့ၣ် အဝဲဒၣ်ဂဲၤဆၢယါလဲၣ်နီၤ. အဝဲဂဲၤဆၢထီၣ်ဝံၤဒီး အဝဲအခီၣ်တပျးမး မ့ၢ်တဲ အဝဲဂဲၤဆၢထီၣ်ဝံၤအခီၣ်တပျးဝံၤ အဝဲလီၤဃံဝံၤဒီးသးပ့ၤနီၣ်ဘၣ်သးနီၤ. အဝဲသးပှၢ်ဖးဒိၣ်လံနီၤ. အဝဲဂဲၤဆၢန့ၣ် ဒ်သိးလၢကဂဲၤဆၢထီၣ်ဖီမ့ၤယါန့ၣ်နီၤ. ဖဲန့ၣ်ဝံၤန့ၣ်နီၤ လၢပှၤဒူဖိသဝီဖိအကျါတဂၤနီၤ, ပှၤဒူဖိသဝီဖိအကျါတဂၤန့ၣ် အဝဲဒၣ် ဒ်သိးလၢကဟဲကွၢ်ဝဲဒၣ်ဖံ ဒ်သိးလၢအလံၤခွါ တအိၣ်ဘၣ်ယဲန့ၣ် မ့ၢ်ဖံန့ၣ် မၤကလဲၣ်ကလဲၣ်မး. ဖဲန့ၣ်ဝံၤအဝဲဟဲဟဲဟဲဝံၤကွၢ်ဒၣ် ဝ့ၢ်ဖံ ဝ့ၢ်ဖံ နအိၣ်ဧါ. ဖဲန့ၣ်ဝံၤဖံဂၤတကိးဆၢဘၣ်ဒီး လၢကိးဘျီကိးဘျီဒီး ဖံဂၤသးမ့ၢ်ဟဲကိးဒီး တၢ်ကိးဆၢသးဒီး ဖဲန့ၣ်ဝံၤ ပှၤသဝီဖိတဂၤ မ့ၢ်ဆိကမိၣ်ဝဲဒၣ်လၢ ဆိကမိၣ်ဝဲဒၣ်လၢဒ်သိးဖံဂၤန့ၣ် ဘၣ်တမံၤမံၤသုနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ်လဲၤထီၣ်ဝဲဒၣ်လၢဟံၣ်ဘီအံၤ ထံၣ်ဝဲဒၣ်ဖံဂၤဒီး အသွံၣ်မတၤတလဲၤလၢၤဒီးအတၢ်သံနီၤ. ဖဲန့ၣ်ဝံၤအံၤ ပှၤသဝီဖိတဂၤန့ၣ်ဒီး အဝဲဒၣ်တမၤယံာ်မၤနီၢ်သးလၢၤဘၣ်နီၤ. အဝဲဒၣ်လဲၤဝဲဒၣ်လၢဖိၣ်ဃဲစုနၢတုၤအခုးနီၤ. အဝဲလဲၤဝဲဒၣ်လၢဖိၣ်ဃဲစုနၢတုၤဖဲန့ၣ်သၢသီပူၤဝံၤမး မ့ၢ်တဲ မ့မ့ၢ်လၢဖိၣ်ဃဲစုနၢတုၤအီၤဒီး အဝဲဒၣ်န့ၣ် ကူးဘုလီၤနီၤ. ကူးဘုကူးဘုကူးဝံၤအဝဲ ဖဲန့ၣ်ဝံၤနၢ်ဟူဝဲဒၣ်လၢပှၤသဝီဖိဟဲကိးတဂၤဒီး ဝ့ၢ်ခွါစုနၢတုၤ ဝ့ၢ်ခွါဖိၣ်ဃဲစုနၢတုၤ. ဖဲန့ၣ်ဝံၤဒီးအဝဲကနၣ်ဝဲကယီကယီတဲ မ့ၢ်သးနၢ်ဟံၣ်အီၤဧါ. ဖဲန့ၣ်ဝံၤအဝဲကနၣ်ထံဝဲ ပှၤကိးနီၢ်ကီၢ်ဒီး ဖဲန့ၣ်ဝံၤအဝဲဟဲက့ၤဟဲက့ၤဟဲက့ၤကွၢ်ဒၣ်ကွၢ်လီၤဝဲဒၣ်လၢအခုးဖးလၢ်တစဲးဝံၤထံၣ်ဝဲဒၣ်လၢ ပှၤသဝီဖိတဂၤဒီး ဖဲန့ၣ်ဝံၤတဲ ဒီးခွါ ဒီးသးဟဲဖဲကွံာ်ဖဲဒီး နဲနဟဲမၤလံမတၤလဲၣ်နီၤ, မ့ၢ်တၢ်လိၣ်တမံၤမံၤဧါနီၤ, မ့ၢ်သးဖံးဘၣ်တၢ်တမံၤမံၤဧါနီၤ. ဖဲန့ၣ်ဝံၤပှၤသဝီဖိတဲအီၤ အံၤ သးသ့ၣ်ညါဘၣ်နီၤ, ပှၢ်ခွါဧၢနီၤ သးကဘၣ်မၤယဲလဲၣ်နီၤ, တနံၤညါဒီး ဖဲသးလဲၤသးကလဲၤကွၢ်ဝဲဒၣ်နဖံတၢ်အိၣ်သးဒီး သးလဲၤထီၣ်ထံၣ် သးထံၣ်နဖံရံၤလီၤမၤပူဒီးလၢ အတၢ်ရံၤလီၤမၤတၢ် သးဖီၣ်ကွၢ်သွံၣ်အကျိၤသ့ၣ်တဖၣ်တၢ်တလဲၤလၢၤဒီး သးဆိကမိၣ်ဒီးနဖံဒ်လံနီၤ. ဖဲန့ၣ်ဝံၤအံၤဖိၣ်ဃဲန့ၣ် တုၤလၢအဝဲနၢ်ဟူတၢ်ယံၤန့ၣ်ဝံၤဒီး အဝဲတကူးလၢၤဘုဒီး အဝဲဒၣ်ဟဲက့ၤကရီဝဲဒၣ်နီၤ. အဝဲဒၣ်ဟဲက့ၤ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 ကရီဝဲဒၣ်ဝံၤဒီးအံၤနီၤ, ဖဲန့ၣ်ဝံၤထံၣ်ဝဲဒၣ်အဖံတဂၤတၢ်သံနီၤ, ဖိၣ်ဃဲတဂၤန့ၣ်ဒုးဟီၣ်လီၤနီၤ. ဒီးဝဲဒၣ် သးကဘၣ်အိၣ်က့ၤဒီးမတၤလဲၣ်နီၤ, သးဖံသံလံဝံၤဒီး သးဘၣ်အိၣ်က့ၤတဂၤယဲ သးအိၣ်မုာ်ဝဲလဲၣ်နီၤ. ဖဲန့ၣ်ဝံၤဖိၣ်ဃဲန့ၣ် ပမ့ၢ်တဲ အဝဲဒၣ်မၤတဘၣ်ဘၣ်နီၤ, အဝဲပာ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဘါလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤဒ်အံၤမး, ခွါဧၢနီၤ, တဂၤတဘျီဒီး ပှၤကညီသ့ၣ်တဖၣ်န့ၣ် ကဘၣ်သံလီၤနီၤ, အဃိန့ၣ်ဒီး တဘၣ်နီတမံၤဘၣ်နီၤ, ဒီးပျဲဝဲဒၣ်နဖံက့ၤမုာ်မုာ်ယါနီၤ, ဖံဒီးသးပှၢ်ယံာ်လံမး. ဖဲန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဘါဝံၤဒီး ဖိၣ်ဃဲစုနၢတုၤန့ၣ် ပမ့ၢ်တဲ အသးဟဲက့ၤဆူၣ်ထီၣ်တစဲးနီၤ, အသးဟဲက့ၤဆူၣ်ထီၣ်တစဲးဝံၤဒီး မုၢ်ဆ့ၣ်ထီၣ်တဂီၤဝံၤဒီး ပမ့ၢ်တဲန့ၣ်နီၤ, ဖိၣ်ဃဲစုနၢတုၤဒီး မၤဘူၣ်မၤဘါထီၣ်က့ၤန့ၢ်ဝဲဒၣ် အဖံဒၣ်နီၤ, မၤဒီးတမ့ၢ်မၤလၢဒိၣ်ဒိၣ်မုၢ်မုၢ်ဘၣ်နီၤ, ဒၣ်အဝဲသ့ၣ်န့ၣ် စံတအိၣ်ကျိၣ်တအိၣ်ယံၣ်ဘၣ်နီၤ, အမၤဒၣ်ဖဲအကြၢးလၢတၢ်အိၣ်ဒီးအီၤမး. ဖဲန့ၣ်ဝံၤအဝဲမၤဘူၣ်မၤဘါဖံဝံၤဝံၤဒီး ဖိၣ်ဃဲစုနၢတုၤန့ၣ် ပှၤအိၣ်ဝဲဒၣ်လၢအဟံၣ်န့ၣ်လီၤဒီး အဝဲတူၢ်ဘၣ်တၢ်ကၢၣ်တၢ်ကျူသးရၣ်နီၤ, အဝဲဒၣ်ပာ်လီၤသးလၢ အဝဲတလဲၤဖဲအီၣ်လၢခုး တလဲၤဖဲအီၣ်လၢသ့ဘၣ်နီၤ, ဖဲန့ၣ်မ့ၢ်တဲန့ၣ် အဝဲကူးဘုကူးဟုဝံၤလၢာ်လံနီၤ. အဃိန့ၣ်ဒီး နံၣ်လါတၢ်ဆၢကတီၢ်ဘၣ်လၢပှၤကဘၣ်ဖဲခုးဖဲသ့ကဒီးလီၤနီၤ. ဖိၣ်ဃဲစုနၢတုၤဒီး မၤဝဲတမုာ်လၢၤဘၣ် တဲဒၣ်အါ ကူးဘုလၢဖဲမဟိနံၣ်န့ၣ် အိၣ်ဒံးဒီး ဆိကမိၣ်ကကူးလၢပဖံအဂီၢ်ဒီး ခဲပဖံက့ၤကဒါသးအီၤပအိၣ်တဂၤ ပအီၣ်ဒၣ်ယဲဒၣ်လၢအီၣ်လၢလၢစဲးလီၤနီၤ. ဖဲန့ၣ်ဝံၤဆၢကတီၢ်န့ၣ်နီၤ တၢ်တဲဝဲဒၣ်မ့မ့ၢ်လၢ စီၤပၤအိၣ်ဝဲဒၣ်တဝ့ၢ်နီၤ, တၢ်တဲဝဲဒၣ် စီၤပၤတဝ့ၢ်န့ၣ်နီၤ အဝဲဒၣ်န့ၣ် တၢ်တဲဝဲဒၣ်လၢစီၤပၤတဝ့ၢ်န့ၣ် အဝဲဒၣ် အိၣ်ဝဲဒၣ်ဒီးအပျဲၢ်အဘီၣ်နီၤ, အဝဲဟးဃုထၢဝဲဒၣ်ပှၤသုးမုၢ်သံၣ်ဘိလၢပှၤကကဲန့ၢ်ဝဲဒၣ်စီၤပၤအပျဲၢ်မး. ဖဲန့ၣ်ဝံၤဒီးစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဟး ဟးနီၤ, ဟဲဟဲဟဲဝံၤဒီးဟဲဘၣ်ဝဲဒၣ်လၢဖိၣ်ဃဲအိၣ်ဝဲဒၣ်ဒူသဝီတဖျၢၣ်နီၤ. ဖဲန့ၣ်ဝံၤဒီးဟဲဟဲဟဲဝံၤဒီး ပှၢ်အဝဲထံၣ်ဝဲဒၣ်လၢဖိၣ်ဃဲဒီး ကစီၤပၤပျဲၢ်န့ၣ်ထံၣ်ဝဲဒၣ်လၢဖိၣ်ဃဲဝံၤဒီး အဝဲဒၣ် လဲၤလဲၤလဲၤဝံၤဒီး လဲၤကိးဒၣ်ပှ့ၢ်ဟံၣ်ကစၢ်ဝါနီၤ. ဖဲန့ၣ်ဝံၤအဝဲထံၣ်ကၠိဝဲဒၣ်ဖိ ဝံၤဒီးဖိၣ်ဃဲတဲဒၣ် ပှ့ၢ်ပှ့ၢ် သုဆၢသုကဲမတၤလီၤ, သုဟဲလၢဘီဟဲဒီးနၤ သုကဲမတၤလဲၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ အဝဲကစီၤပၤပျဲၢ်န့ၣ်တဲဝဲဒၣ် ပဝဲဒၣ်အံၤပကဲဝဲဒၣ်ကစီၤပၤခံဂၤပှၤမး, ခဲဒုး သးကွၢ်ခွါဧၢနီၤ, သးကွၢ်နၤဒီး ပှၢ်နဒုၣ်နဒ့စ့တံၢ်ဒီး နဒုၣ်နဒ့ထံဆးလီၤအဃိန့ၣ်ဒီး တၢ်ဆိကမိၣ်ဒီး စီၤပၤမၢဝဲဒၣ်ပှၤဃုဝဲဒၣ်သုးမုၢ်သံၣ်ဘိဒီးအဃိဒီး တၢ်ဆိကမိၣ်ဒီးနမ့ၢ်လဲၤကဲဝဲဒၣ်စီၤပၤသုးမုၢ်သံၣ်ဘိဒီးစ့နၤ. ဖဲန့ၣ်ဝံၤဖိၣ်ဃဲဒွး လိၤညါယံၤဒီး ဖိၣ်ဃဲဒွး ပှၢ်အိၣ်နာ်က့လၢဒူသဝီပူၤ ဖံတအိၣ်လၢၤယံၤဘၣ် အိၣ်တမုာ်လဲၣ်လဲၣ်. ဖဲန့ၣ်ဝံၤတဲ မ့မ့ၢ်ကဲန့ၣ် ခွါသးကလဲၤယဲၢ်. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ကစီၤပၤန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကိးမးပှၤဒူဖိသဝီဖိတဂၤခံဂၤအံၤနီၤ လၢအကျါပၣ်ဃုာ်ဝဲဒၣ်ဒီးဖိၣ်ဃဲနီၤ. ဖဲန့ၣ်ဝံၤအဝဲက့ၤဝဲဒၣ်လၢကစီၤပၤခိအဝ့ၢ်လီၤနီၤ. က့ၤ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 တုၤလၢစီၤပၤခိၣ်အဂ့ၢ်ဝံၤဒီး ကစီၤပၤပျဲၢ်အဘီၣ်သ့ၣ်တဖၣ်န့ၣ် တဲဒၣ်ကစၢ်စီၤပၤဧၢနီၤ, ခဲဒုးပဟဲက့ၤကိးနၤပှၤသ့ၣ်တဖၣ်လံနီၤ, မ့ၢ်နစဲးဖဲလဲၣ်တဂၤလဲၣ်နီၤ, လၢနကဖုထၢထီၣ်မး. ဖဲန့ၣ်ဝံၤ ကစၢ်စီၤပၤန့ၣ် ကွၢ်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 နီၤ, ကွၢ်ဝဲပှၢ် ကစၢ်စီၤပၤလဲၤမဲာ်ချံလဲၤချ့ဘၣ်လၢဖိၣ်ဃဲဆူနၢတူာ်အီၤဒီး ပှၢ်ဒွးဒၣ်အဖိၣ်ဃဲတဂၤဒုးထံဆးမးနီၤ, တကးဒံးဘၣ်န့ၣ် ပှၢ်အဒုၣ်အဒ့စံတံၢ်လီၤ ဒုၣ်အဒ့ဂ့ၤတံၢ်ဒီး ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ကစီၤပၤန့ၣ်တဲဒၣ်ကဲနီၤ, တၢ်ပိာ်ခွါတဂၤဃီလၢအိၣ်လၢတၢ်ခံးတၢ်အကါဆ့ကၤညါမုၢ်ညါပြဲးတဂၤန့ၣ်နီၤ, သးကဒုးကဲထီၣ်လၢသးပှၢ်နီၤ, သးပှၢ်လၢသးနာ်န့ၢ်အီၤမး သးကဒုးကဲထီၣ်. ဖဲန့ၣ်ဝံၤဒီး ဘၣ်လၢဖိၣ်ဃဲအီၤဒီး ဖိၣ်ဃဲဒုး ဒိးသူၣ်ခုသးခုယါနီၤ, ကစီၤပၤယွ့ထီၣ်ဝံၤဒီး မ့မ့ၢ်ပှၤဒူဖိသဝီဖိလၢအဂၤသ့ၣ်တဖၣ်ဒီး ကစီၤပၤဒုးကဲထီၣ်လၢပျဲၢ်လီၤနီၤ, နာ်က့ ကစီၤပၤပာ်လၢပျဲၢ်လၢဒ်သိးပှၤအိၣ်ခိးဝဲဒၣ်နီသ့ၣ်ဧါ, ဒ်သိးလၢပှၤလၢအိၣ်ခိးဝဲဒၣ်ခူဝ့ၢ်သ့ၣ်ဧါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ကစီၤပၤဒီး ပှၢ်မ့ၢ်ဘၣ်လၢ မုၢ်ဝါထီၣ်ဒီး အဝဲဒၣ် ဂဲၤထၢၣ်ဘၣ်ဒီး ဒုးအီၣ်ဝဲဒၣ်ပျဲၢ်အဘီၣ်တၢ်အီၣ်တၢ်အီ ပှၤဟဲမၤန့ၢ်အတၢ်တီ ဒီဒူၣ်ဒီထၢလီၤနီၤ. တၢ်လၢကစီၤပၤအီၤ တၢ်တဲဝဲဒၣ်နီၤ, ကစီၤပၤတဂၤန့ၣ် အဝဲဒၣ်အဲၣ်ဝဲဒၣ်တၢ်မုၢ်တၢ်ဘိယ့ၣ်နီၤ. ဖဲန့ၣ်ဝံၤကစီၤပၤတဂၤန့ၣ်နီၤ ဘၣ်တနံၤန့ၣ် အဝဲဒၣ် ထုးထီၣ်ဝဲဒၣ်လူၢ်ခ့ချံတခါနီၤ. အဝဲထုးထီၣ်ဝဲဒၣ်လူၢ်ခ့ချံတခါဝံၤဒီး အဝဲဒၣ် ဒိးလီၤတၢ်လၢကလဲၤ ဒ်သိးကလဲၤသူၣ်ဝဲဒၣ်လၢအနီၢ်ကပၤနီၤ. လၢအနီၢ်ကပၤန့ၣ် အိၣ်ဝဲဒၣ်ဒီးဒဲဃာ်သံဖဲန့ၣ်တဖျၢၣ်အံၤနီၤ. ဖဲန့ၣ်ဝံၤကစီၤပၤန့ၣ် အဝဲဒၣ်ပာ်လီၤသးလၢကလဲၤသူၣ်ဝဲဒၣ်လူၢ်ခ့ဒီးဖဲ နူအဃၢၤကပၤဒဲဖိဖျၢၣ်န့ၣ်အခီၣ်ထံးနီၤ. ဖဲကစီၤပၤန့ၣ် အဝဲလဲၤသူၣ်ဝဲဒၣ်တၢ်နီၤ. အဝဲသူၣ်ဝဲဒၣ်လူၢ်ခ့ဒီးလီၤခူၣ်န့ၣ် အတၢ်ဟဲဒိးထီၣ်ဂ့ၤမးနီၤ. ဘၣ်တနံၤန့ၣ် ကစီၤပၤန့ၣ် အဝဲဟဲက့ၤဝံၤတဲဘၣ်ဝဲဒၣ်ဖိၣ်ဃဲ ကဲနီၤ, ဖိၣ်ဃဲစုနၢတူာ်ဧၢနီၤ, ခဲဒုး ခဲန့ၣ်နီၤ, သးဝဲဒၣ်အံၤသးသူၣ်ဝဲဒၣ်လူၢ်ခ့ဒီးတခူၣ်နီၤ, အဃိန့ၣ် သးကမၢဝဲဒၣ်နလဲၤခိးန့ၢ်သးနီၤ. ခဲဒုးသးကဘၣ်လဲၤဟးဝဲဒၣ်လၢကစီၤပၤလၢအဂၤတဝ့ၢ်နီၤ. အဃိန့ၣ်ဒုးသးတအိၣ်ဘၣ်နီၤ, အဃိန့ၣ်သးလဲၤခိးဝဲဒၣ်သးလူၢ်ခ့ဒီးတခူၣ်န့ၣ်တသ့ဘၣ်. အဃိန့ၣ်သးအးလီၤလၢနစုပူၤနီၤ. ဒီးသးအးလီၤလၢနစုပူၤန့ၣ်နီၤ, သးကတဲနၤဒ်အံၤနီၤ, ဖဲသးမ့ၢ်မၢဝဲဒၣ်နလဲၤခိးဝဲဒၣ်သးလူၢ်ခ့ဒီးတခါန့ၣ်နီၤ, နတဘၣ်ပံအီၣ်နီတစဲးဘၣ်, ဒ်သိးနတဘၣ်ဒဲးအီၣ်နီတစဲးဘၣ်, နတဘၣ်မၤနီတမံၤ, နတဘၣ်လဲၤဖီၣ်ဃုာ်အီၤ, အိၣ်ကွၢ်ဒီးကွၢ်လီၤနီၤ. ဖဲန့ၣ်ဝံၤဒီးဒ်သိးလၢဆၣ်ဖိကီၢ်ဖိမ့ၢ်အီၣ်ဒီးနမီၢ်စိၤက့ၤအီၤဒီး, ဒီးလၢနမီၢ်ဝံၤဒီးစံၣ်က့ၤယဲန့ၣ်မး. ဖဲန့ၣ်ဝံၤ ဖိၣ်ဃဲစုနၢတူာ်န့ၣ် အဝဲအၢၣ်လီၤဝဲဒၣ်ကစၢ်စီၤပၤန့ၣ် တဲဒၣ်မ့ၢ်ကစၢ်စီၤပၤ. ဖဲန့ၣ်ဝံၤကစၢ်စီၤပၤနာ်အီၣ်ဘှံးလီၤနီၤ. ဖဲန့ၣ်ဝံၤဒီးမုၢ်ဆ့ၣ်ထီၣ်တဂီၤနီၤ, မုၢ်ဆ့ၣ်ထီၣ်တဂီၤဝံၤဒီးကစၢ်စီၤပၤန့ၣ်နီၤ, အခ့အပှၤသ့ၣ်တဖၣ်န့ၣ် ဟဲဒုးအီၣ်တၢ်အီၣ်ဒီဒူၣ်ဒီထၢဝံၤဒီး တၢ်တဲဝဲဒၣ်နီၤ, ကစီၤပၤတဂၤန့ၣ် အဝဲအိၣ်ဝဲဒၣ်ဒီးဖိမုၣ်တဂၤအံၤဒီး, ဖဲန့ၣ်ဝံၤကစီၤပၤဒီးဖိမုၣ်န့ၣ် တဲဘၣ်ဝဲဒၣ်အပျဲၢ်အဘီၣ်ခဲခဲအံၤန့ၣ် သးကလဲၤဟးဝဲဒၣ်လၢ ကစီၤပၤလၢအဂၤတဝ့ၢ်နီၤ. အဃိန့ၣ် သုမ့ၢ်အိၣ်သ့ၣ်လၢလီၢ်ခံန့ၣ်နီၤ, အိၣ်သ့ၣ်ဂ့ၤဂ့ၤဝါဝါနီၤ, တဘၣ်ဟးမၤတရီတလီၤတၢ်တဂ့ၤနီၤ. ဖဲန့ၣ်ဝံၤကစီၤပၤန့ၣ် စံၣ်လီၤဝံၤဒီးလဲၤလီၤနီၤ. မ့မ့ၢ်လၢဖိၣ်ဃဲတဂၤန့ၣ်နီၤ, ဖိၣ်ဃဲတဂၤန့ၣ် အိၣ်ခိးဝဲဒၣ်ကစီၤပၤလူၢ်ခ့မုၢ်တနုာ်နီၤ. ကွၢ်ဒၣ်ပှၢ်ဖိၣ်ဃဲတဂၤန့ၣ် အိၣ်ခိးအိၣ်ခိးဝံၤဒီး ဒ်သိးလၢကဖီအီၣ်တၢ်အီၣ်သ့ၣ် ဘၣ်လၢဟါလီၤခီပၤမး. ဖိၣ်ဃဲတဂၤန့ၣ် ကဖီအိၣ်ခိးဝဲဒၣ်လၢကစီၤပၤဒဲလီၢ်ခံနူတဖျၢၣ်နီၤ. ဒ်သိးလၢကွၢ်ဒၣ်ကစီၤပၤတပာ်တ့ၢ်နီတၢ်အီၣ်တၢ်အီနီတမံၤဒီး, ဖဲန့ၣ်ဝံၤဖိၣ်ဃဲန့ၣ် လီၤဘဲတံၢ်ဒီး လီၤဘဲဘၣ်သးအီၣ်ဒၣ်အံၤနီၤ. ဖဲန့ၣ်ဝံၤကွၢ်ကဒိးဘျဲအီၣ်ဝဲဒၣ်ကသူထံၣ်ဒီးတၢ်ဒိးတၢ်လၣ်တအိၣ်နီတမံၤဘၣ်. ဖဲန့ၣ်ဝံၤဖိၣ်ဃဲတဂၤန့ၣ် ကွၢ်ကွၢ်ဒၣ် ပှၢ်တၢ်တခါဒ်တလိၤညါလၢၤဘၣ်နီၤ. ဖဲန့ၣ်ဝံၤဖိၣ်ဃဲတဂၤန့ၣ်တဲဒၣ် အါ သးကဘၣ်လဲၤပံအီၣ်ဟ့ၣ်ဝဲဒၣ်ကစီၤပၤလူၢ်ခ့ဒီး အယံာ်တဘိလၢ်သ့နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, ဖိၣ်ဃဲန့ၣ် အဝဲလဲၤဝံၤဒီး အဝဲဒၣ်ဆိကမိၣ်တဘၣ်နီတမံၤဘၣ်မး, အဝဲလဲၤဒဲးအီၣ်ဟ့ၣ်န့ၢ်ဝဲဒၣ်ကစီၤပၤအလူၢ်ခ့ဒီးအယံာ်န့ၣ်တဘိနီၤ. ဝံၤဝံၤအဝဲဟဲက့ၤဒိးဘျဲဝဲဒၣ်ထံဘီအီၣ်ဝဲဒၣ်နီၤ. အီၣ်ဝံၤဒီးတၢ်တဲဒၣ်ကစီၤပၤဒီး အဝဲဒၣ်လဲၤအိၣ်ကိးဝဲဒၣ်ကစီၤပၤလၢအဂၤတဝ့ၢ်ဝံၤ တသီခံသီဝံၤဒီး အဝဲဟဲက့ၤလံနီၤ. အဝဲဟဲက့ၤဟဲက့ၤဟဲက့ၤန့ၣ် ဟဲက့ၤန့ၣ် တလဲၤထီၣ်ဒၣ်ရဲၣ်လၢနူပူၤဘၣ်နီၤ. ကစီၤပၤန့ၣ် အဝဲဟဲက့ၤဟဲက့ၤလဲၤဒၣ်ရဲၣ်လၢဖိၣ်ဃဲစုနၢတူာ်အအိၣ်လီၤနီၤ. လဲၤလဲၤလဲၤဝံၤဒီးကွၢ်ဒၣ် ထံၣ်အဝဲဆဲးကွၢ်ဝဲဒၣ်လူၢ်ခ့ဒီးန့ၣ် လၢအခီၣ်ထံးတုၤလၢအခိၣ်နီၤ ထံၣ်ဝဲဒၣ်တၢ်ယဲၢ်လီၤမၢ်တဘိ. ဖဲန့ၣ်ဝံၤတဲဒၣ် အဝဲစံးဝဲဒၣ် ကဲနီၤ, ပျဲၢ်ဖိၣ်ဃဲ, နဒဲးအီၣ်ဝဲဒၣ်သးလူၢ်ခ့သး, တၢ်လူၢ်ခ့ဒီးအယဲၢ်ဘိတဘိဧါ. ဖဲန့ၣ်ဝံၤဖိၣ်ဃဲတဲဒၣ် အၢ ဒီးကစီၤပၤသးဒဲးအီၣ်ဝဲဒၣ်, ဒီးတၢ်ကသူတအိၣ်နီတမံၤ သးဒဲးအီၣ်လီၤအယဲၢ်တဘိဒီး သးဆိကမိၣ်ဘၣ်နီတမံၤဘၣ်လဲၣ်နီၤ. ဖဲန့ၣ်ဝံၤကစီၤပၤန့ၣ် သူၣ်ဒိၣ်သးဒိၣ်တဲဒၣ် အါ နကဲပျဲၢ်တဂၤအံၤ သးနာ်အီၣ်နၤနီၤ, ဘၣ်ဆၣ်သနာ်က့ နတတီလၢသးဟီၣ်ခိၣ်ဘၣ်နီၤ. သးတဲနၤလၢသးလူၢ်ခ့ဒီးတခါန့ၣ် တဘၣ်လဲၤဖီၣ်ဘူး တဘၣ်လဲၤဒဲးအီၣ်နီတခါတဂ့ၤဒီး ခဲဒုးနဒဲးလံအဃိန့ၣ်နီၤ သးကဘၣ်ဟ့ၣ်နၤတၢ်စံၣ်ညီၣ်လီၤနီၤ. ဖဲန့ၣ်ဝံၤကစီၤပၤန့ၣ် သူၣ်ဒိၣ်သးဒိၣ်နီၤ, ကစီၤပၤန့ၣ်က့ၤထီၣ်ဒၣ်လၢနူပူၤနီၤ, ဘၣ်ကိးထီၣ်ဝဲဒၣ်အပျဲၢ်ခိၣ်ဆၢန့ၣ် တဲဒၣ်ကဲနီၤ လဲၤကိးန့ၢ်သး ဖိၣ်ဃဲထံၣ်. ဖဲန့ၣ်ဝံၤဒီးဖိၣ်ဃဲန့ၣ် လဲၤထီၣ်ဝဲဒၣ်နီၤ. ကစီၤပၤဝံၤဒီးဖဲန့ၣ်န့ၣ်နီၤ, ဖိၣ်ဃဲန့ၣ် လဲၤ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 ဆ့ၣ်နီၤဒၣ်လၢကစီၤပၤမ့ၢ်အဝံၤဖဲန့ၣ်အီၤန့ၣ် ကစီၤပၤန့ၣ် တဲဒၣ်ကဲပျဲၢ်ခိၣ်ဆၢလဲၤဟံးဃဲးတဘ့ၣ်နီၤ. ဖဲန့ၣ်ဝံၤဒီး ကစီၤပၤတၢ်ကလုၢ်လီၤဝံၤဒီး ဒ်သိး ကစီၤပၤပျဲၢ်ခိၣ်ဆၢန့ၣ် ဘၣ်လဲၤဟံးန့ၢ်ဝဲဒၣ်ဃဲးတဘ့ၣ်နီၤ. လဲၤဟံးန့ၢ်ဒၣ်ဃဲးဝံၤဖဲန့ၣ်န့ၣ်နီၤ ကစီၤပၤတဲကဲဟဲကၠီၤဃဲးလၢသးအိၣ်နီၤ. ဖဲန့ၣ်ဝံၤဒီး ကစီၤပၤန့ၣ် အဝဲဒၣ်အပျဲၢ်အဘီၣ်လဲၤဟ့ၣ်အီၤဃဲၤဘီဒီး အဝဲဟဲလီၤဝဲဒၣ်လၢဖိၣ်ဃဲအအိၣ်နီၤ. ဟဲလီၤဝဲဒၣ်လၢဖိၣ်ဃဲအအိၣ် ဝဲတဲဒၣ် ယူၤထီၣ်ဝဲဒၣ်နစုနီၤ. ဖဲန့ၣ်ဝံၤ အဝဲမၢဝဲဒၣ်ဖိၣ်ဃဲယူၤထီၣ်အစုဘီဒီး အဝဲကျီပာ်သ့ၣ်ဖိၣ်ဃဲအစုနၢ မုၢ်ကျၢၢ်တဘိန့ၣ် တၢ်သူးအီၤဖြးန့ၣ်. ဖဲန့ၣ်ဝံၤဖိၣ်ဃဲန့ၣ် သးပှံၢ်ထီၣ်ပာ်သ့ၣ်တၢ်န့ၣ်နီၤ. ဖိၣ်ဃဲမၤတဘၣ်ဘၣ် တၢ်မ့ၢ်လၢကဲဝဲဒၣ် ပှၤပတီၢ်ဖုၣ်တစဲးမး. ဖဲန့ၣ်ဝံၤဖိၣ်ဃဲန့ၣ် အ့ၣ်ဒီးကစီၤပၤဒီတူာ်ကသ့ၣ်အစုမုၢ်တဘိဝံၤဒီး ဖဲန့ၣ်ဝံၤကစီၤပၤတဲဝဲ ခဲအံၤနတိၢ်န့ၢ်ဧါ သးတဲနၤလံမ့ၢ်ဧါ, တဘၣ်ဒဲးအီၣ်ဝဲဒၣ်သးလူၢ်ခံဒီးန့ၣ် ခဲအံၤနဒဲးအီၣ်လံအဃိန့ၣ် နအိၣ်လၢသးနီၢ်ပူၤတသ့လၢၤဘၣ် နကဘၣ်ဟးလီၤဝံၤလီၤနီၤ. ဖဲန့ၣ်ဝံၤဖိၣ်ဃဲန့ၣ် သးပှံၢ်ထီၣ်သ့ကစီၤပၤန့ၣ် အဝဲသူၣ်က့ၣ်သးကါယဲကစီၤပၤဒီး မုၢ်တနံၤဒီး သးကထံၣ်ဒီးဟီဒီးနၤနီၤ. ဖဲန့ၣ်ဝံၤဒီး ဖိၣ်ဃဲန့ၣ် အဝဲသးပှံၢ်ထီၣ်ဘီဒီး စံၣ်လီၤလီၤနီၤ. တအိၣ်ဝဲဒၣ်လၢကစီၤပၤနီတပူၤလၢၤ တအဲၣ်ဒိးအိၣ်လၢၤဝဲက့ဘၣ်. ဒီးကစီၤပၤဒီးပှံၢ် သးဒဲးအီၣ်ဘၣ်လီၤ လူၢ်ခံဒီးယံာ်တဘိဒီး မ့တမ့ၢ်နီၢ်ဆိလၢဒီကပၢၤဒီး ဖဲအယံာ်ပံတနံၤဖိတဘိလီၤဒ်ဘၣ်ဒီးစုမုၢ်ဒ်အလီၢ်တအိၣ်လၢၤလဲၣ်. ဖဲန့ၣ်ဝံၤဖိၣ်ဃဲန့ၣ် သးပှံၢ်ထီၣ်ယဲကစီၤပၤ. ဖဲန့ၣ်ဝံၤဖိၣ်ဃဲန့ၣ် ဒွး အိၣ်လၢကစီၤပၤနူပူၤတမုာ်လၢၤဘၣ် ကလဲၤသုးက့ၤအသးလၢတၢ်လီၢ်ယံၤတက့ၢ်. ဖဲန့ၣ်ဝံၤန့ၣ် ဖိၣ်ဃဲန့ၣ် အဝဲဒၣ် လဲၤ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  အိၣ်ဝဲဒၣ်လၢပှၢ်တပၤလၢတဘူးတယံၤဒီးနူမး တဘူးတယံၤဝ့ၢ် တဘူးတယံၤဒီးကစီၤပၤအခူအဝ့ၢ်မး. ဖဲန့ၣ်ဝံၤဖိၣ်ဃဲ လဲၤစံၣ်လီၤနီၤ. စံၣ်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  ဖိၣ်ဃဲန့ၣ် အစံၣ်လီၤသးပှံၢ်ထီၣ်တၢ်တခီ လဲၤခီကဒိးတၢ်တခီနီၤ. ကစီၤပၤဒီးသူၣ်က့ၣ်သးကါဖိၣ်ဃဲန့ၣ် လဲၤလဲၤလဲၤလီၤဝဲဒၣ်လၢပှၢ်မုၢ်ကနၢပူၤနီၤ. တၢ်တဲဝဲဒၣ် လဲၤလီၤဝဲဒၣ်လၢပှၢ်မုၢ်ကနၢပူၤဝံၤဒီး အဝဲဒၣ် တ့ထီၣ်ဟံၣ်တ့ထီၣ်ဃီ တ့ထီၣ်ဟံၣ်တ့ထီၣ်ဃီနီၤ. ဘၣ်ဒီး အဝဲအိၣ်ဝဲဒၣ်ဖဲ တၢ်လီၢ်တတီၤန့ၣ်နီၤ. လၢတၢ်လီၢ်တတီၤန့ၣ်အီၤဒီး အိၣ်ဒီးထံကျိဖိတဘိယ့ၣ်ဒီး တၢ်တဲဝဲဒၣ် အိၣ်ဒီးထံကျိဖိတဘိယ့ၣ်နီၤ. ယတဲန့ၣ် ကမၣ်တစဲးနီၤ. ကစီၤပၤန့ၣ် အဖိမုၣ်တအိၣ်ဝဲဒၣ်တဂၤဘၣ်နီၤ. အဖိမုၣ်န့ၣ်အိၣ်ဝဲဒၣ်နွံဂၤနီၤ. အဖိမုၣ်န့ၣ်အိၣ်ဝဲဒၣ်နွံဂၤနီၤ. ဖဲန့ၣ်ဝံၤဒီး ဖိၣ်ဃဲန့ၣ် အဝဲဒၣ်အိၣ်ဝဲဒၣ်လၢ ပှၢ်ပူၤန့ၣ် အဝဲဒၣ်ဒွးဒုးတၢ် မ့ၢ်ဘၣ်ဃးလၢကစီၤပၤဝ့ၢ်တဝ့ၢ်န့ၣ်ဒီး သးတလဲၤမၤဘူးနီတဘျီလၢၤဘၣ်နီၤ. ဖဲန့ၣ်ဝံၤဖိၣ်ဃဲန့ၣ် ဆီလီၤဝဲဒၣ်တၢ်အိၣ်တၢ်ဆိးလီၤ. ဖဲန့ၣ်ဝံၤဒီး အီၣ်ဝဲဒၣ် ဟးဃုဒဲးအီၣ်တၢ်သူတၢ်သၣ်တၢ်ဒိးတၢ်လၣ်နီၤ. ဘၣ်တဘျီတခီၣ်ဒီး လဲၤမၤအီၣ်ညၣ်လၢထံကျိပူၤသ့ၣ်နီၤ. အဝဲမၤဒ်န့ၣ် အဘျီဘျီဝံၤဒီး ပကက့ၤတဲလၢကစီၤပၤဝ့ၢ်တကပၤနီၤ. ကစီၤပၤဝ့ၢ်တပၤန့ၣ်နီၤ ဘၣ်တနံၤန့ၣ် ကစီၤပၤကိးဃီၤဝဲဒၣ်ဖိမုၣ်နွံဂၤန့ၣ်နီၤ တဲဒၣ် ကဲ ဖိမုၣ်သ့ၣ် ဟဲလၢပၢ်ပၢ်အိၣ်တဘျီနီၤ. ဖဲန့ၣ်ဝံၤဒီး အဖိမုၣ်နွံဂၤန့ၣ် ဟဲဃီၤလၢအပၢ်အိၣ် တဲဒၣ် ဒီးဝ့ၢ်ပၢ် နကိးဘၣ်ဘၣ်လဲၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ကစီၤပၤန့ၣ် တဲဒၣ်ကဲနီၤ ဖိမုၣ်သ့ၣ်နီၤ ခဲဒုးဘၣ်လၢသုကဘၣ်ဖီၣ်ဘၣ်သၣ်လံနီၤ အဃိန့ၣ်ဒီး လဲၤဃုသုချံသုသၣ်သ့နီၤ. ဖဲန့ၣ်ဝံၤဒီး အဖိမုၣ်သ့ၣ်တဖၣ်န့ၣ် ဒ်သိးပၢ်တၢ်ကလုၢ်လီၤအသိး တဲဒၣ်ပၢ်ဧၢနီၤ ခဲမုၢ်ဆ့ၣ်ဒုး ဒီးပမ့ၢ်ဘၣ်လဲၤဒီးဘၣ်လဲၤယါနီၤ. အဃိန့ၣ်တချုးလၢပကလဲၤဒီး နကဘၣ်ဟ့ၣ်လီၤဝဲဒၣ်ပှၤကသ့ၣ်တဂၤဒုဂၤဒုအသုနီၤ ဒ်သိးပကလဲၤဃုဝဲဒၣ်ပသးသမူအတံၤသကိးမး. ဖဲန့ၣ်ဝံၤကစီၤပၤတဲ အဖိမုၣ်တၢ်ကဲန့ၣ် ဘၣ်နီတမံၤဘၣ် ပၢ်ကတဲာ်ကတီၤပာ်နၤကနၣ်လီၤနီၤ. ဖဲန့ၣ်ဝံၤဖိမုၣ်န့ၣ် က့ၤဝဲဒၣ်လၢတဂၤလၢလီၢ်တဂၤလၢလီၢ်ဝံၤဒီး တၢ်ပတဲလၢချ့လီၤနီၤ. မုၢ်ဝါထီၣ်ကဒီးသီတဂီၤလံနီၤ. မုၢ်ဝါထီၣ်တဂီၤသီတဂီၤဝံၤဒီး ကစီၤပၤန့ၣ် အဝဲဒၣ်ကိးထီၣ်ဝဲဒၣ်အပျဲၢ်အဘီၣ်တဲဒၣ် ကဲပျဲၢ်သ့ၣ်နီၤ ခဲအံၤဒ်နီၤ လဲၤဟံးန့ၢ်ဝဲဒၣ်သးကသ့ၣ်နွံဒုနီၤ. ဖဲန့ၣ်ဝံၤတၢ်တဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဟဲကၠီၤန့ၢ်အီၤကသ့ၣ်နွံဒုဝံၤဒီး ဂီၤခီဝံၤဒီးကိးဃီၤဝဲဒၣ်ဖိမုၣ်လံနီၤ. ကဲဖိမုၣ်နီၤ ခဲအံၤဒုး သုကလဲၤဃုဝဲဒၣ်သုသးသမူအတံၤသကိးလီၤနီၤ. အဃိန့ၣ် ပိာ်ထီၣ်ကသ့ၣ်ဒီးလဲၤနီၤ. ဖဲန့ၣ်ဝံၤန့ၣ်နီၤ ပၢ်ဝဲဒုး ပၢ်မ့ၢ်ဃုန့ၢ်သုဒ်သိးလၢတဘၣ်သူၣ်ဘၣ်သးသုသးဘၣ်မး. အဃိန့ၣ်ဒုး ဒိးထီၣ်ဝဲဒၣ် သုကသ့ၣ်သ့ၣ်တဖၣ်ဒီးလဲၤဃုဝဲဒၣ်ပှၤကညီလၢသုအဲၣ်အီၤမး. ဖဲန့ၣ်ဝံၤန့ၣ် အဖိမုၣ်နွံဂၤန့ၣ် ဒိးထီၣ်ဝဲဒၣ်ကသ့ၣ်နီၤ. အလဲၤဒၣ်လဲၤဒၣ်တဂၤတပူၤလီၤ တၢ်တဲဝဲဒၣ် အဝဲဒၣ်လဲၤဒိးထီၣ်ဝဲဒၣ်ကသ့ၣ်ဝံၤဒုးလဲၤလီၤနီၤ. လဲၤလဲၤလဲၤ ပမ့ၢ်တဲတၢ်ကတိၤလဲၣ်န့ၣ် ပှၤဒီပုၢ်ဝဲၢ်မုၣ်နွံဂၤန့ၣ် အဝဲဒၣ်လဲၤထီၣ်ဝဲဒၣ်ကသ့ၣ်န့ၣ် အဝဲလဲၤဝဲဒၣ်ကျဲတဘိန့ၣ် လိၤလိၤကဒီးလၢဖိၣ်ဃဲစူနၢတုၤအိၣ်တၢ်လီၢ်တတီၤန့ၣ်နီၤ. အဝဲဒၣ်လဲၤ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 နီၤ. အဝဲဒၣ်လဲၤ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 ဘၣ် မ့မ့ၢ်လၢ စီၤပၤဖိမုၣ်သဒါတဂၤန့ၣ် တၢ်တဲဝဲဒၣ်လၢ အဝဲဒၣ်ကသ့ၣ်န့ၣ် လဲၤလဲၤလဲၤတုၤဖဲဖိၣ်ဃဲအဒဲဘၣ်ဒီး အကသ့ၣ်န့ၣ်အိၣ်ပတုာ်မးအီၤဖဲန့ၣ်ပြူၤနီၤ. အဝဲမၢဝဲဒၣ်အကသ့ၣ်သ့ၣ် အကသ့ၣ်တလဲၤလၢၤဒီး ဖဲန့ၣ်ဝံၤဒီး အဝဲမုၣ်သဒါန့ၣ်တဲအီၤ ဒီးဒ့မုၣ်နကသ့ၣ်တလဲၤလၢၤဒီး နမၤကၢ်လီၤ. ဖဲန့ၣ်ဝံၤဒီး အဝဲတဲဝဲဒၣ် နီၢ်သ့ၣ်တဖၣ်န့ၣ် ဝဲတဲဒၣ်နီၢ်ဧၢနီၤ သုဝဲသုလဲၤပာ်လၢညါသ့ၣ်နီၤ သးဝဲဒုးသးမီလဲၤလိာ်သးကသ့ၣ်သ့ၣ် သးမီတန့ၢ်ဒီး အဃိန့ၣ်ဒုးသးဆိကမိၣ်ဒီး သးကဘၣ်အိၣ်ဖဲဒၣ်သ့ၣ်နီၤ. ဖဲန့ၣ်ဝံၤဒီး နီၢ်ပၤမုၣ်ဒွး တၢ်သးသမူဒီးအတံၤသကိးဒီးကမ့ၢ်ဒၣ် ပှၤအိၣ်ဖဲတဂၤဂၤသ့ၣ်နီၤ. ဖဲန့ၣ်ဝံၤနီၢ်ပၤမုၣ်န့ၣ် အဝဲကွၢ်ခိၣ်ကွၢ်ဃၢၤဝဲထံၣ်ဒၣ်လၢဒဲဖိတဖျၢၣ်ဒီး အဝဲမီဝဲကသ့ၣ်တန့ၢ်လၢၤဘၣ်ဝံၤ အဝဲထံၣ်လီၤဝဲဒၣ်လၢကသ့ၣ်ခိၣ်နီၤ. အဝဲထံၣ်လီၤဝဲဒၣ်လၢကသ့ၣ်ခိၣ်ဝံၤ ကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤဝံၤ ထံၣ်ဒၣ်လၢဒဲဖိတဖျၢၣ်ဝံၤဒီး အဝဲဒၣ်လဲၤနီၤ. အဝဲဒၣ်လဲၤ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 ဝံၤဒီးလဲၤ ကိးဒၣ်ဝဲဟံၣ်ကစၢ်အိၣ်ဧါနီၤ ဟံၣ်ကစၢ်အိၣ်ဧါနီၤ. ဖဲန့ၣ်ဝံၤဒီးပှၤတကိးဆၢအီၤနီၤ ပှၤတကိးဆၢအီၤနီၤ ဘၣ်ဒီးတၢ်တဲဝဲဒၣ်နီၤ နီၢ်ပၤမုၣ်ဖိန့ၣ် ပှၢ်အဝဲဒၣ်တၢ်သးဝံၤအသးယဲၢ်ဒီး အဲၣ်ဒိးလီၤဘဲလီၤဘဲ အဲၣ်ဒိးအီၣ်တၢ်ယဲၢ်န့ၣ်မး. ဖဲန့ၣ်ဝံၤအဝဲလဲၤထီၣ်ဝဲဒၣ်လၢဟံၣ်ပူၤနီၤ. အဝဲဒၣ်လဲၤထီၣ်ဝဲဒၣ်လၢဟံၣ်ပူၤဝံၤဒီး နီၢ်ပၤမုၣ်ဖိန့ၣ် ကဖီအီၣ်တၢ်ဒီးဖီဝဲတဘၣ်ဘၣ် ဒီးဒၣ် သးဝဲဒၣ်အံၤသးတဖီဘၣ်တၢ်နီတဘျီဒီး ဒ်သိးပှၤဖီတၢ်လၢဆီသ့ၣ်တဖၣ်န့ၣ် အဝဲဒၣ်တဖီဘၣ်တၢ်ဘၣ်မး. တၢ်ဝဲအိၣ်ဝဲဒၣ်လၢခူပူၤဝ့ၢ်ပူၤယဲန့ၣ် ဖီတၢ်တဘၣ်ဘၣ်နီၤ. အဃိန့ၣ်ဒီး နီၢ်ပၤမုၣ်ဖိန့ၣ် ဒွဲကဖီတၢ်ဒီး နီၢ်ပၤမုၣ်ဖိသဒါန့ၣ် ကဖီတၢ်ဖီတဘၣ်ဘၣ်နီၤ. ဖဲန့ၣ်ဝံၤဒီး နီၢ်ပၤမုၣ်ဖိန့ၣ် ကွၢ်ခိၣ်ကွၢ်ဃၢၤဝံၤဒီး ထံၣ်တၢ်လၢတကံၤခိၣ်န့ၣ်နီၤ. တကံၤခိၣ်ဒီး ယဆိကမိၣ်ဒီး ပှၤတနီၤနီၤဒ်သ့ၣ်ညါလီၤနီၤ. တကံၤခိၣ်ဒ်သိး ပမ့ၢ်အိၣ်လၢ ခဲပူၤသ့ၣ်ဧါနီၤ. ပမ့ၢ်အိၣ်လၢခဲပူၤသ့ၣ်န့ၣ် ဒ်သိးပှၤဖီတၢ်လၢတကံၤခိၣ် ပှၤပာ်ထီၣ်သ့ၣ်မုၢ်ဒ့သ့ၣ်ဧါ တၢ်ညၣ်သ့ၣ်ဧါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ နီၢ်ပၤမုၣ်ဖိန့ၣ် ကွၢ်ဃီၤဝဲဒၣ်လၢတကံၤဝံၤ ထံၣ်ဒၣ်တၢ်ညၣ်ထိၣ်ညၣ်အိၣ်မ့ၢ်ဖဲန့ၣ် တဘ့ၣ်ခံဘ့ၣ်နီၤ ဒ်သိးပှၤကၢ်ဃ့ဂၤန့ၣ်. ဖဲနီၢ်ပၤမုၣ်ဖိန့ၣ် အဝဲဟံးလီၤဝဲဖီအီၣ်တ့ၢ်အီၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ မ့မ့ၢ်လၢဖိၣ်ဃဲန့ၣ် ဘၣ်လၢဟါလီၤခီလံနီၤ. ဖိၣ်ဃဲန့ၣ် အဝဲဒၣ်ဟးလဲၤဃုအီၣ်တၢ်ဒိးတၢ်လၣ်နီၤ. ဘၣ်လၢဟါလီၤခီဝဲဟဲက့ၤလၢအချၢဃံန့ၣ် တၢ်ဒိးတၢ်လၣ်ပှဲၤအကုပူၤနီၤ. အဝဲဒၣ်ဟဲက့ၤ ဟဲက့ၤ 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 အီၣ်ကွၢ်ဒၣ်ပှ့ၤ တၢ်ခုၣ်ထီၣ်လၢသးဒဲးတခါမ့ၢ်နီၤ မ့ၢ်မတၤအိၣ်လဲၣ်နီၤ. ဖဲန့ၣ်ဝံၤဖိၣ်ဃဲက့ၤကယီကယီဝံၤ ဖိၣ်ဃဲကွၢ်ကွံာ်ဒၣ်နီၤ. ဖိၣ်ဃဲကွၢ်ကွံာ်ဝံၤ ဖိၣ်ဃဲထံၣ်ဒၣ်လၢ ဖိၣ်ဃဲထံၣ်ဒၣ်လၢနီၢ်ပၤမုၣ်ဖိသဒါဒီး ဖိၣ်ဃဲန့ၣ်သ့ၣ်ညါဝဲဒၣ်လီၤ က့ၤဝဲဒၣ်ကစီၤပၤတဂၤဃီလၢတၢ်ဒီၣ်တုာ်ဝဲဒၣ်အစုမုၣ်တဂၤန့ၣ်အဖိသဒါ. ဖဲန့ၣ်ဝံၤဖိၣ်ဃဲန့ၣ် ဒွး သးတအဲၣ်ဒိးက့ၤထီၣ်လၢဟံၣ်ပူၤဘၣ်, သးကွၢ်တမုာ်ဘၣ်, နီၢ်ပၤမုၣ်ဒီးသးကွၢ်တမုာ်ဘၣ်, အပၢ်ဒီးသးကွၢ်တမုာ်ဘၣ်, သးလဲၤဒဲးအီၣ်ဘၣ်လီၤအလူၢ်ခ့ဒီးအယဲၢ်တဒ့လီၤန့ၣ် ဒီၣ်တုာ်ယၤသးစုမုၣ်ဒ်, မ့ၢ်ဘၣ်ဃးလၢကစီၤပၤန့ၣ် သးသးဆါရၣ်နီၤ. ဖိၣ်ဃဲန့ၣ် ဒွးလီၤဝဲဒၣ်သးကဲန့ၣ်. ဖဲန့ၣ်ဝံၤတၢ်တဲဒၣ်နီၤ နီၢ်ပၤမုၣ်ဖိန့ၣ် နီၢ်ပၤမုၣ်ဖိသဒါန့ၣ် အဝဲဖီတၢ်ဝံၤအီၣ်အီၣ်အီၣ်ဘၣ်ဒီး အဝဲထံၣ်ဒၣ်ဖိၣ်ဃဲ, ဖိၣ်ဃဲအိၣ်လၢတၢ်ချၢ. ဖဲန့ၣ်ဝံၤအဝဲလဲၤတဲဒီးဖိၣ်ဃဲသ့ၣ်, ဖိၣ်ဃဲတတဲတၢ်ဒီးလၢၤဘၣ်. ဖဲန့ၣ်ဝံၤအဝဲကိးထီၣ်ဖိၣ်ဃဲလၢဟံၣ်ပူၤသ့ၣ် ဖိၣ်ဃဲတတဲတၢ်ဒီးဘၣ်. ဖဲန့ၣ်ဝံၤနီၢ်ပၤမုၣ်ဖိသ့ၣ်ညါဒၣ်လံနီၤ မ့ၢ်ဖိၣ်ဃဲတဂၤအမၤသးယဲန့ၣ် ဒ်သိးသးပၢ်ဒီးဘၣ်မၤကမၣ်ဘၣ်တၢ်တမံၤမံၤနီၤ, မ့မ့ၢ်သးမၤကမၣ်ဘၣ်တၢ်တမံၤမံၤဧါ. ဖဲန့ၣ်နီၢ်ပၤမုၣ်ဖိန့ၣ် ဆိကမိၣ်ယၢ်ခီယၢ်ခီဒ်သိးတသ့ၣ်ညါဝဲဘၣ်မး. ဖဲန့ၣ်ဝံၤတၢ်တဲဖိၣ်ဃဲန့ၣ် အဝဲအိၣ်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 လၢတၢ်ချၢပှၢ် အိၣ်ဝဲတကဲလၢၤဒီးဖိၣ်ဃဲစုနတုၤန့ၣ်, အဝဲအိၣ်ဒၣ်လၢတၢ်ချၢတကဲလၢၤဝံၤဒီး ဒ်သိးဟးဒၣ်ဒီတနံၤတအီၣ်ဘၣ်မံၤယဲန့ၣ် အဝဲဒၣ်လီၤဘဲအံၤနီၤ. အဝဲဒၣ်လီၤဘဲဝံၤဒီး ပှၢ်တၢ်တလိၤညၣ်လၢၤဘၣ်နီၤ. ဖဲန့ၣ်ဝံၤဖိၣ်ဃဲစုနတုၤန့ၣ် အဝဲဟဲက့ၤထီၣ်လၢအဒဲနီၤ, ဟဲက့ၤထီၣ်လၢအဒဲဝံၤဒီး အီၣ်အထိၣ်ညၣ်န့ၣ် ကြူၤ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  အီၣ်ဝဲဟၢဖၢကးနီၤ. ဟၢဖၢကးဘၣ်က့ၤမံနီၤဝဲဒၣ်လၢအလီၢ်နီၤ. ဖဲန့ၣ်ဝံၤနီၢ်ပၤမုၣ်ဖိတဲဒၣ်ဒီးသ့ၣ် အဝဲတတဲဒၣ်ဒီးဝဲဘၣ်. နီၢ်ပၤမုၣ်ဖိစးထီၣ်သ့ၣ် အဝဲတတဲဆၢဘၣ်မး. ဖဲန့ၣ်ဝံၤနီၢ်ပၤမုၣ်ဖိတဲထီၣ်နီၤ, ခွါဧၢ ဖိၣ်ဃဲဧၢနီၤ, တမ့ၢ်လၢသးအဲၣ်ဒိးဟဲဖဲဒုးတမ့ၢ်ယဲၢ်ဘၣ်နီၤ. သးဆိကမိၣ်ဒုးသးချံသးသၣ်ဒုးလီၤဘၣ်ဒီးနၤလီၤနီၤ. ဒ်သးဟဲမီဝဲဒၣ် သးပာ်မၢဝဲဒၣ် သးဟဲဃုဝဲဒၣ်သးသးသမူအတံၤသကိးနီၤ. သးဟဲမီဝဲဒၣ်ကသံၣ်နီၤ, သးကသံၣ်န့ၣ်အိၣ်ပတုာ်မးလၢနဒဲပြူၤ, သးမီသ့ၣ်အတၢ်တလဲၤလၢၤဘၣ်, သးအိၣ်ပတုာ်ဖဲနဒဲလီၤအဃိဒီး သးဆိကမိၣ်ဒုးနကဲဝဲဒၣ်သးသးသမူအတံၤသကိးဒၣ်သုနီၤ. ဖဲန့ၣ်ဝံၤနီၢ်ပၤမုၣ်ဖိန့ၣ် တဲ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 ဒၣ်ဒီးသ့ၣ် ဖိၣ်ဃဲစုနတုၤန့ၣ် တဲတဲဒၣ်ဒီး လၢခံဝံၤဒီးပှၢ် ဖိၣ်ဃဲစုနတုၤန့ၣ် ကနၣ်ဝဲတကဲလၢၤဒီး နီၢ်ပၤမုၣ်ဖိတဲဒၣ်ဒီးလဲၤလိာ်ဝံၤဒီးလၢခံဝံၤဒီး ဖိၣ်ဃဲစုနတုၤန့ၣ် ပမ့ၢ်တဲအသးလီၤအံၤနီၤ. အသးလီၤဝံၤဒီး အဝဲတဲဒၣ် ဒီးဘၣ်လီၤဟီ နဘၣ်ဟဲလံအီၤ, သးဝဲဒၣ်အံၤသးကဲပှၤဖှီၣ်ဖိယာ်ဖိ တမ့ၢ်လၢနပၢ်ကအဲၣ်ဘၣ်နီၤ. အဃိန့ၣ်ဒီး သးဆိကမိၣ်ဒီးသးတအဲၣ်ဒိးဃုာ်ဒီးနၤဘၣ်နီၤ. ဖဲဝံၤနီၢ်ပၤမုၣ်ဖိတဲဒၣ် တမ့ၢ်ဘၣ်ခွါဖိၣ်ဃဲ သးဆိကမိၣ်ဒီး နသးတၢ်ဟဲဝံဒီးလီၤဘၣ်ဒီးနၤလီၤအဃိဒီး သးကအဲၣ်ဒီးနၤမး. ဖဲဝံၤဒီးတၢ်တဲဝဲဒၣ်နီၤ အဝဲဒၣ်န့ၣ် တဲဝဲဒၣ်, အဝဲတဲဒၣ်ဖိၣ်ဃဲအံၤမး ကိးမုၢ်နံၤကိးမုၢ်နံၤန့ၣ် အဝဲဂဲၤဆၢထၢၣ်ဖီၣ်စုဖိၣ်ဃဲဒၣ်ဂီၤရၣ်နီၤ. အဝဲဂဲၤဆၢထၢၣ်ဖီၣ်စုဝဲဒၣ်ဖိၣ်ဃဲဒၣ်ဂီၤရၣ်ဘၣ်ဒီးဖိၣ်ဃဲ အဝဲမၤဒၣ်ယံာ်ဒ်ယံာ်ဒ်န့ၣ်ဝံၤလၢခံဘၣ်ဒီးတၢ်တဲဝဲဒၣ်နီၤ, ဖိၣ်ဃဲသ့ၣ်သူၣ်အိၣ်သးအိၣ်ဝဲဒၣ် စီၤပၤဖိမုၣ်သဒါန့ၣ်ယံာ်နီၤ. ဘၣ်ဒီးပကက့ၤတဲလၢစီၤပၤဖိမုၣ်အဝဲဃုာ်န့ၣ်နီၤ. မ့မ့ၢ်လၢစီၤပၤဖိမုၣ်အဝဲဃုာ်န့ၣ်ဒီး အဝဲဒၣ်လဲၤဝဲဒၣ်လၢတၢ်လီၢ်ဝံၤဒီး ထံၣ်န့ၢ်ဝဲဒၣ်အဝၤဝံၤဒီး ဟဲက့ၤလၢအပၢ်အိၣ်လီၤနီၤ. အဝဲသ့ၣ်န့ၣ် က့ၤတုၤလၢအခူအဝ့ၢ်လၢာ်ကၠီလံနီၤ. ဘၣ်ဆၣ်သနာ်က့ မ့မ့ၢ်လၢအပၢ်တဂၤန့ၣ် အိၣ်ခိးဝဲဒၣ်နီၤ, သးဖိမုၣ်သဒါဒီးတဟဲက့ၤဘၣ်နီၤ, မ့ၢ်အတၢ်ဃုအဝၤတဘၣ်ဒံးဘၣ်. အဃိန့ၣ် အပၢ်ဧၢ တဆိကမိၣ်တဆိကမးနီတမံၤဘၣ်နီၤ. မ့မ့ၢ်လၢအဖိမုၣ်သဒါဒီး အိၣ်ဃုာ်ဝဲဒၣ်ဒီးဖိၣ်ဃဲနီၤ, အိၣ်ဃုာ်ဝဲဒၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဝံၤလၢခံဝံၤဒီး ပှၢ်ဖိၣ်ဃဲန့ၣ် အဲၣ်ဘၣ်ဝဲဒၣ်နီၢ်ပၤမုၣ်ဖိသဒါန့ၣ် ဒ်ဒီးဒ်ဒိၣ်ထီၣ် ဒ်ဒိၣ်ထီၣ်လီၤနီၤ. ဘၣ်ဒီးတၢ်တဲဝဲဒၣ်နီၤ, အဝဲဒၣ်အိၣ်ဃုာ်ဝဲဒၣ်ယံာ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 ်ဝံၤ အဝဲဒၣ်ထီၣ်ဖိယီၤတဂၤနီၤ. ထီၣ်ဖိယီၤတဂၤဝံၤ မ့မ့ၢ်လၢနီၢ်ပၤမုၣ်ဖိတကပၤန့ၣ်နီၤ, အပၢ်ခိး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 တကဲလၢၤဒီး ဖဲန့ၣ်ဝံၤန့ၣ်နီၤ, အပၢ်ကွၢ်သးဖိမုၣ်တဂၤဒီး ပှၢ်တၢ်အံၤကထီၣ်ဘၣ်လၢဒီနံၣ်ဧါဒီး ပတထံၣ်ဟဲက့ၤပၢၢ်ထီၣ်လဲၣ်နီၤ. ဖဲန့ၣ်ဝံၤဒီး ကစီၤပၤန့ၣ် စံးဝဲဒၣ်အဖိဃုာ်န့ၣ်နီၤ, အဝဲကိးဃီၤဝဲဒၣ်အဖိမုၣ်ဃုာ်န့ၣ်ဝံၤတဲဒၣ် ကဲဖိမုၣ်သ့ၣ် ဟဲဃီၤလၢပၢ်အိၣ်တဘျီ ပၢ်ကစံးသုတၢ်တမံၤနီၤ. ဖဲန့ၣ်ဝံၤဒီးအပၢ်န့ၣ် ကိးဃီၤဝဲဒၣ်အဖိမုၣ်ဃုာ်န့ၣ်နီၤ. ဖဲန့ၣ်ဝံၤ အဝဲစံးဒၣ်ကဲနီၤ, ဖဲလၢနဒ့မုၣ်သဒါလဲၤဃုအဝၤဆၢကတီၢ်န့ၣ်နီၤ, သးမၤတၢ်လဲၤဃုအဝၤန့ၣ်နီၤ, ဒီးသုတထံၣ်ဧါ တၢ်လဲၤဖဲလဲၣ်တီၤဖဲလဲၣ်တီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲမုၣ်ဃုာ်န့ၣ်တဲဒၣ် တမ့ၢ်နီၤ ပၢ် ဖဲပလဲၤလၢကျဲအခါန့ၣ်နီၤ အိၣ်ဒီးဒဲဃးသံဃးပြၢဖဲန့ၣ်တဖျၢၣ်နီၤ, ဒဲဃးသံတဖျၢၣ်န့ၣ် ဒ့မုၣ်သဒါန့ၣ် အဝဲဒၣ်မီဝဲအကသံၣ်လဲၤလိဒီး အကသံၣ်တလဲၤဒီး အကသံၣ်န့ၣ်အိၣ်ပတုာ်မး တီတီဒဲတဖျၢၣ်န့ၣ်အပူၤအဃိန့ၣ် အမွဲတလဲၤလၢၤဘၣ်အဃိန့ၣ် အတၢ်မၢဝဲဒၣ်ပဆဲးလဲၤဝံၤဒီး အဝဲဒၣ်န့ၣ်အိၣ်တ့ၢ်ဝံၤလီၤနီၤ. ဖဲန့ၣ်ဝံၤပၢ်ဒီးသ့ၣ်ညါဒၣ်လံနီၤ, သးဖိမုၣ်တဂၤဒီး ကဘၣ်အိၣ်တ့ၢ်ဝဲဒၣ်ဒီး ဖိၣ်ဃဲဒီးအစၢဖျါလံနီၤ. ဖဲန့ၣ်ဝံၤဒီးကစီၤပၤန့ၣ် သူၣ်ဒိၣ်သးဒိၣ်ဒၣ်နီၤ, အဲၣ်ဒိးလဲၤကိးက့ၤဝဲဒၣ်အဖိမုၣ်လီၤနီၤ. အဲၣ်ဒိးလဲၤကိးဝဲဒၣ်အဖိမုၣ်လီၤနီၤ, တၢ်တဲဝဲဒၣ်. ဖဲန့ၣ်ဝံၤ တၢ်တဲဝဲဒၣ်နီၤ ကစီၤပၤတဂၤန့ၣ် အဝဲဒၣ်ကိးထီၣ်ဝဲဒၣ်ခံဂၤ ပှၤတဲဒၣ်ကဲ ခံပှၤသ့ၣ်ခဲမုၢ်ဆ့ၣ်န့ၣ် လဲၤထီၣ်ဝဲဒၣ်လၢ သးဖိမုၣ်အိၣ်တၢ်လီၢ်တီၤန့ၣ်နီၤ. ဘၣ်ဒီးအဝဲမၢဝဲဒၣ်ဖိမုၣ်ဃဲန့ၣ် လဲၤနဲၣ်ပၠးအီၤမး. မ့မ့ၢ်လၢဖိၣ်ဃဲဒုး ဖိၣ်ဃဲစုနၢတုၤဒုးအိၣ်ဝဲဒၣ်ဒီး နီၢ်ပၤမုၣ်ဖိသဒါဒုး အ့ၣ်အ့ၣ်စ့စ့ယါနီၤ. အဝဲသ့ၣ်မၤလၢဂီၤ မ့ၢ်မၤတၢ်မၤတပူၤဃီ အ့ၣ်လိာ်ကွံလိာ်သးဒ်နီၤ. ဒီးအဖိခွါတဂၤ, အဖိခွါတဂၤ ပမ့ၢ်တဲခဲဒီး အတၢ်ဆ့ၣ်နီၤသ့လံနီၤ. အတၢ်ဆ့ၣ်နီၤသ့လံဘၣ်ဒီး မ့ၢ်တၢ်တဲဝဲဒၣ်နီၤ, အဝဲဒၣ်န့ၣ်အိၣ်ဝဲဒၣ်ယံာ်ထီၣ်ယံာ်ထီၣ်ဘၣ်ဒီး ဘၣ်မုၢ်ဆ့ၣ်ထီၣ်တဂီၤလံနီၤ. မုၢ်ဆ့ၣ်ထီၣ်တဂီၤဘၣ်ဒီး နီၢ်ပၤမုၣ်ဃုဂၤလၢ ဖိၣ်ဃဲအမါအဝဲၢ်ဃုဂၤန့ၣ်နီၤ, အတၢ်ဟဲလံနီၤ. ဟဲဒီးအပၢ်ဒီးအခံအပှၤဟဲဘၣ်ဒီး မ့မ့ၢ်လၢအပၢ်န့ၣ်ထံၣ်ထီၣ်ဝဲဒၣ်ဖိၣ်ဃဲတဘျီဃီန့ၣ်နီၤ, အ့နီၤ အပၢ်ဒီးသူၣ်ဒိၣ်သးဒိၣ်ဒၣ်. မ့မ့ၢ်လၢဖိၣ်ဃဲသ့ၣ်ထံၣ်ထီၣ်ဝဲဒၣ်ကစီၤပၤတဘျီဃီန့ၣ် ဖိၣ်ဃဲဒီး မိၣ်သးမၤသံကစီၤပၤန့ၣ် အဝဲသးပှၢ်ထီၣ်ကစီၤပၤလၢကစီၤပၤဒီတူာ်ဝဲဒၣ်စုနၢတဘိနီၤ. ဖဲန့ၣ်ဝံၤန့ၣ်နီၤ မ့မ့ၢ်လၢကစီၤပၤန့ၣ် တဲဘၣ်ဒၣ်ဖိမုၣ်သဒါ, ဖိမုၣ်သဒါဧၢနီၤ, သးမၢနၤဃုနဝၤန့ၣ် နဟဲအဲၣ်မးလၢဖိၣ်ဃဲဖှီၣ်သံယၤဂီၤတဂၤယၤ. ဖဲန့ၣ်ဝံၤန့ၣ်နီၤ အဝဲတဲဒၣ် မ့မ့ၢ်ယၤန့ၣ် က့ၤက့ၤလၢသးခုသးဝ့ၢ် က့ၤက့ၤလၢနီၢ်ပှၤ တဘၣ်အိၣ်လၢနဝၤလၢၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, တၢ်တဲဝဲဒၣ်ဖဲန့ၣ်ဝံၤဒီး ဖိၣ်ဃဲတဂၤန့ၣ် အဝဲဒၣ် အဝဲမၤတခဲဝဲဒၣ်အီၤ, အမါက့ၤကိးနီၤ, အမါက့ၤကိး အမါတဲအီၤလၢ ကဲနီၤ ဝၤဧၢနီၤ က့ၤပိာ်သးခံမီၢ်နီၤ. ဖိၣ်ဃဲဒီးတတဲဆၢအမါနီတမံၤဘၣ်. ဖဲန့ၣ်ဝံၤဒီး အမါဒီးမၤတဘၣ် အပၢ်ကိးန့ၢ်ဆူၣ်အီၤဝံၤဒီး အမါန့ၣ်က့ၤက့ၤဝဲဒၣ်လၢအခူအဝ့ၢ်န့ၣ်နီၤ. အဝဲက့ၤက့ၤဒၣ်လၢအနီၢ်ပူၤဝံၤဒီး မ့မ့ၢ်လၢဖိၣ်ဃဲအိၣ်တ့ၢ်လၢခံနီၤ. ဖိၣ်ဃဲအိၣ်တ့ၢ်လၢခံန့ၣ် ဘၣ်တနံၤန့ၣ်နီၤ တၢ်တဲဝဲဒၣ် ဖိၣ်ဃဲန့ၣ် အဝဲဒၣ်ကလဲၤဒ်လၢ ဖိၣ်ဃဲန့ၣ် အဝဲဒၣ်ကလဲၤဖဲးဝဲဒၣ်ခုးနီၤ. အဝဲလဲၤဖဲးခုးဖဲးသံၣ်မး ဖိၣ်ဃဲန့ၣ် အဝဲဒၣ်ပာ်လီၤအသးလၢကလဲၤဖဲးခုးဖဲးသံၣ်အိၣ်တ့ၢ်တဂၤလီၤ. အမါဒီးက့ၤအိၣ်ဒၣ်လၢအပၢ်အိၣ်လံနီၤ. ဖိၣ်ဃဲလဲၤဖဲးခုးဖဲးသံၣ်ဝံၤဒီး ဘၣ်လၢအဘုသၣ်န့ၣ်ဂီၤထီၣ်လံနီၤ. အဖိၣ်ဃဲန့ၣ် လဲၤဖဲးခုးဖဲးသံၣ် ဘၣ်အဘုသၣ်ဂီၤထီၣ်ဝံၤဒီး ဖိၣ်ဃဲလဲၤမံတ့ၢ်ဒၣ်လၢအဒဲနီၤ. အဝဲဒၣ်လဲၤလဲၤလဲၤမံတ့ၢ်ဒၣ်လၢအဒဲအီၤဘၣ်တနံၤနီၤ. ဖိၣ်ဃဲလဲၤလဲၤလဲၤဝံၤ အဝဲထံၣ်ဒၣ်လၢတၢ်ပူၤအိၣ်တပူၤနီၤ. တၢ်ပူၤတပူၤန့ၣ် အိၣ်မးဒီးတၢ်ချံသၢဖျၢၣ်နီၤ. တၢ်အိၣ်ဝဲဒၣ်ဒီးထိၣ်ဒံၣ်သၢဖျၢၣ်မး ပမ့ၢ်တဲ အိၣ်ဝဲဒၣ်ဒီးထိၣ်ဒံၣ်သၢဖျၢၣ်. ဖဲန့ၣ်ဝံၤဖိၣ်ဃဲတဂၤကမၢကမၣ်ကွၢ်ဒၣ်ထိၣ်ဒံၣ်သၢဖျၢၣ်ဒီး ကလဲၣ်နီၤ ဘၣ်ဖိၣ်ဃဲဆိကမိၣ်ဝဲဒၣ်လၢ ကက့ၤအီၣ်ဝဲယၤသ့နီၤ. ဖဲန့ၣ်ဝံၤဖိၣ်ဃဲဟံးထီၣ်ဝဲဒၣ်ထိၣ်ဒံၣ်သၢဖျၢၣ်ဝံၤဒီး ပုၢ်နွဲဒၣ်လၢအဃးပူၤနီၤ. ပုၢ်နွဲဒၣ်လၢအဃးပူၤဝံၤဒီး ကွၢ်လီၤကဒီးဝံၤထံၣ်ကဒီး ထိၣ်ဒံၣ်သၢဖျၢၣ်တမ့ၢ်ဘၣ် ဖိၣ်ဃဲတဲ ကဲမတၤ ထိၣ်ဒံၣ်သၢဖျၢၣ်သးဟံးထီၣ်ဝံၤလံမ့ၢ်ယါနီၤ. ဘၣ်ဒီးဖိၣ်ဃဲန့ၣ် ကွၢ်လီၤဝဲဒၣ်လၢအဃးပူၤဝံၤ ထံၣ်ဒၣ်လၢတၢ်မျၢ်ပလွဲအိၣ်ဝဲဒၣ်လၢအဃးပူၤန့ၣ်သၢဖျၢၣ်နီၤ. ပှ့ၤဝံၤဖိၣ်ဃဲန့ၣ် အဝဲဒၣ်ထုးထီၣ်ကဒီးဝဲဒၣ် ထိၣ်ဒံၣ်သၢဖျၢၣ် ကွၢ်လီၤကဒီးဝဲဒၣ်လၢအဃးပူၤန့ၣ် ကွၢ်လီၤကဒီးလၢအဃးပူၤန့ၣ် ကဲထီၣ်မးတၢ်မျၢ်ပလဲဝံၤ ကွၢ်လီၤကဒီးဝဲဒၣ်လၢအထုးထီၣ်ဝဲဒၣ်ထိၣ်ဒံၣ်အလီၢ်န့ၣ် ထံၣ်ကဒီးဝဲဒၣ်ထိၣ်ဒံၣ်သၢဖျၢၣ်. ပှ့ၤဖိၣ်ဃဲဒုးကမၢကမၣ်လံဒီး ဖဲန့ၣ်ဝံၤဒီးဖိၣ်ဃဲဒွးအုၣ်တၢ်ဒုးလိၤညါလံဘၣ်လဲၣ်နီၤ. ဖဲန့ၣ်ဝံၤဖိၣ်ဃဲ ထၢထီၣ်ထၢထီၣ်ထၢထီၣ် ပမ့ၢ်တဲန့ၣ် ဖိၣ်ဃဲအတၢ်မျၢ်ပလွဲသ့ၣ်တဖၣ်န့ၣ် ပှဲၤကွံာ်တဖျၢၣ်နီၤ. ဖဲန့ၣ်ဝံၤဖိၣ်ဃဲန့ၣ် ဟဲက့ၤလၢအဒဲနီၤ, ဟဲက့ၤလၢအဒဲ ဒွးဒၣ်ကတ့ထီၣ်ဝဲဒၣ်ဘုဖီတဖျၢၣ်ယ့ၣ်နီၤ. ဖဲန့ၣ်ဝံၤဒီးဖိၣ်ဃဲန့ၣ် တ့ထီၣ်ဝဲဒၣ်ဘုဖီတဖျၢၣ်နီၤ. တ့ဘုဖီတဖျၢၣ်န့ၣ် ဘုဖီန့ၣ် အါတက့ၢ်ပှၤပာ်လၢဘုနီၤ. ဖိၣ်ဃဲဒီးအဝဲလူလီၤဝဲဒၣ်တၢ်မျၢ်ပလဲသ့ၣ်တဖၣ်န့ၣ်နီၤ. အဝဲလဲၤလၢခုးဘီ ထၢထီၣ်ဝဲဒၣ်တၢ်ဒံၣ်သၢဖျၢၣ် ကွၢ်လီၤထံၣ်ကဒီးတၢ်ဒံၣ်သၢဖျၢၣ် လၢအကုာ်ဝံၤကဲထီၣ်တၢ်မျၢ်ပလဲ. ဖဲန့ၣ်ဝံၤဖိၣ်ဃဲမၤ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  တၢ်တဲဝဲဒၣ် ထီၣ်ဘးလၢအလါအံၤနီၤ. ဖဲန့ၣ်ဝံၤဘုဖီန့ၣ် အိၣ်မးထဲတၢ်မျၢ်ပလဲလဲလဲနီၤ. ဖဲန့ၣ်ဝံၤမ့မ့ၢ်လၢဖိၣ်ဃဲအမါတကပၤန့ၣ် ပှၤအိၣ်ဝဲဒၣ်လၢနူပူၤဝံၤ ပှၤသ့ၣ်နီၣ်ဝဲဒၣ်အဝၤဒံး ဘၣ်ဝဲဒွးလၢကဟဲက့ၤနီၤ. အဝဲဟဲက့ၤ အဝဲဃ့ဝဲဒၣ်ခွဲးလၢအပၢ်ဝံၤဒီးအပၢ်န့ၣ် တအဲၣ်ဒိးဟ့ၣ်အီၤဘၣ်နီၤ. အပၢ်န့ၣ်တအဲၣ်ဒိးဟ့ၣ်အီၤဘၣ်ဘၣ်ဒီး အပၢ်န့ၣ်တဲ နမ့ၢ်က့ၤန့ၣ်နီၤ သးကက့ၤပိာ်ဝဲဒၣ်နခံနီၤ. ဖဲန့ၣ်ဝံၤဒီးအဝဲဒၣ် ဘၣ်တဂီၤ ဘၣ်တဂီၤန့ၣ် အပၢ်န့ၣ် တဲဒၣ်ဖိမုၣ်ဖျီ နကက့ၤဟးလၢနဝၤအိၣ်မ့ၢ်ဧါနီၤ. ဖဲန့ၣ်ဝံၤဒီး စီၤပၤဖိမုၣ်သဒါန့ၣ် အဝဲဒၣ်တဲအၢဒီးပၢ်. ဖဲန့ၣ်ဝံၤအဝဲပာ်တ့ၢ်ဝဲဒၣ်အဖိဒီးအဝဲၢ်မုၣ်ဃုဂၤန့ၣ်နီၤ. ဖဲန့ၣ်ဝံၤ ကစီၤပၤဒီး ဖိၣ်ဃဲန့ၣ် အဝဲဟဲက့ၤနီၤ. ဟဲက့ၤဝဲလၢကစီၤပၤဒီး အဖိမုၣ်သဒါန့ၣ် ဟဲဝဲဒၣ်လၢအမါဖိၣ်ဃဲအအိၣ်နီၤ. အဝဲဟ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 ဲဝံၤဒီး မ့မ့ၢ်လၢ ကစီၤပၤန့ၣ် အဝဲတအဲၣ်ဒိးတဲဒီးဖိၣ်ဃဲဘၣ်နီၤ. ဖဲန့ၣ်ဝံၤဖိၣ်ဃဲသ့ၣ်တအဲၣ်ဒိးတဲဒီးကစီၤပၤနီတစဲးဘၣ် အဝဲသူၣ်ကံၢ်သးကါယၤကစီၤပၤတဂၤန့ၣ်. ဖဲန့ၣ်ဝံၤအမါန့ၣ်ဃ့ကညးလဲၤလိၤလီၤနီၤ. အမါတဲအီၤလၢ အမါတဲအီၤဒ်မး အမါတဲအီၤလၢ ဖုပှၢ်နီၤ က့ၤအိၣ်ဒီးပှၤလၢဒူပူၤသဝီပူၤမးနီၤ. ဖဲန့ၣ်ဝံၤအမါန့ၣ်လဲၤ အမါတဲဒၣ်ဒီးဖုပှၢ် သးအိၣ်ဒီးနၤဖးယံာ်လံဒီးနဘုဖီတဖျၢၣ်အံၤ တၢ်တထံၣ်မး နတ့အီၣ်နီတဘျီခဲ နတ့အီၣ်နပာ်မတၤလဲၣ်နီၤ. ဖဲန့ၣ်ဝံၤအမါလဲၤကွၢ်အံၤပှ့ၤ အမါထံၣ်မးထဲထူလဲလဲက့လဲလဲ တၢ်မျၢ်ပလဲလဲလဲဒီး ဖဲန့ၣ်ဝံၤအမါကၠီထံမးသးယံၤဖီဒီး အမါန့ၣ် စးဝဲဒၣ်ဝၤတၢ်ဂ့ၢ်တၢ်ကျိၤဘၣ်ဝၤ တုၤဆူမုၢ်န့ၣ် တဲပျးလၢတၢ်ဂ့ၢ်တၢ်ကျိၤလၢအမါဝဲ အလဲၤလၢခုးထံၣ်န့ၢ်ဝဲဒၣ်ထိၣ်ဒံၣ်သၢဖျၢၣ်န့ၣ်ဝံၤ ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်မ့ၢ် ဖဲန့ၣ်ဝံၤကစီၤပၤတဂၤန့ၣ် အဝဲဒၣ် အဖိမုၣ်လဲၤနဲၣ်ပျးအီၤလၢအံၤတၢ်မျၢ်ပလဲသ့ၣ်တဖၣ်န့ၣ်ဝံၤပှ့ၤ ကစီၤပၤန့ၣ် အဝဲဒၣ်တဆိကမိၣ်ဆံးလၢၤဝဲဒၣ်ဖိၣ်ဃဲလၢၤယံၢ်ဘၣ်ဒီး ဖဲန့ၣ်ဝံၤကစီၤပၤတဂၤန့ၣ် အဝဲဃ့ကညးဝဲဒၣ်ဖိၣ်ဃဲလဲၤလီၤနီၤ. မ့မ့ၢ်လၢဖိၣ်ဃဲဒီး တတဲအါဒီးစီၤပၤနီတထံၣ်ဘၣ်နီၤ. တအဲၣ်ဒိးတဲအါဒီးစီၤပၤ တအဲၣ်ဒိးမၤတၢ်နီတမံၤလၢၤဘၣ်. ကွၢ်ဒၣ်စီၤပၤတမုာ်ဒီး စီၤပၤဒီတၢ်အစုနၢတဘိ တူၢ်ယီၤဖးန့ၣ်ဒီး ဖဲန့ၣ်ဝံၤဖိၣ်ဃဲန့ၣ် အဝဲကစီၤပၤဃ့ညါသ့ၣ် ဃ့ညါတန့ၣ် ဖဲန့ၣ်ဝံၤအမါက့ၤကိးသ့ၣ် အဝဲတက့ၤဘၣ်, ဖိၣ်ဃဲဒုးတက့ၤဘၣ်. ဖဲန့ၣ်ဝံၤဒီးအမါမၤတဘၣ်, အမါမၤတဘၣ်ဝံၤဟါလီၤခီဝံၤအမါက့ၤနီၤ. အမါက့ၤမ့မ့ၢ်လၢကစီၤပၤတဂၤန့ၣ် အဝဲဟဲက့ၤဒုးသူၣ်တမုာ်သးတမုာ်လၢၤဘၣ်နီၤ. ပှၤဒီးဝဲဒၣ်သးမၤတဂၤဒုး တၢ်သးဒိၣ်သးဟံးသးဖးဒိၣ်ယါသၢနီၤ. အံၤဒီးလၢသးလဲၤဒီတူၢ်ဘၣ်ကဒီးစုမုၢ်နီၤ, တၢ်သးလူလၢသးတၢ်ကမၣ်လီၤနီၤ, လူခံဒီးယဲၢ်တဘိလီၤသ့ၣ် တကြၢးလၢသးဘၣ်ဒီတူၢ်ဝဲဒၣ်စုမုၢ်နီၤ. ဖဲန့ၣ်ဝံၤကစီၤပၤန့ၣ် ဟဲက့ၤဝံၤသူၣ်ဘၣ်ဒိသးဘၣ်ဒိနီၤ, စးထီၣ်တနံၤန့ၣ် အဝဲဃ့ပျၢ်ဝဲဒၣ်ဖိၣ်ဃဲအတၢ်ကမၣ်သ့ၣ် ဖိၣ်ဃဲတပျၢ်တၢ်ကမၣ်ဘၣ်နီၤ. ဖိၣ်ဃဲသးဆါအီၤလံာ်လၢ်ဒီး ဖဲန့ၣ်ဝံၤက့ၤကိးဝဲဒၣ်ဖိၣ်ဃဲသ့ၣ် ဖိၣ်ဃဲတက့ၤ. ဖဲန့ၣ်ဝံၤကစီၤပၤန့ၣ် အဝဲဒၣ်က့ၤတုၤဝဲဒၣ်လၢအခူအဝ့ၢ်နီၤ. က့ၤတုၤဝဲဒၣ်လၢအခူအဝ့ၢ်သ့ၣ် ပှၤသူၣ်တမုာ်သးတမုာ်လၢၤဘၣ်နီၤ. အဝဲသူၣ်ဘၣ်ဒိသးဘၣ်ဒိထံၣ်ဒီး ခီဖျိလၢအဝဲဃ့ပျၢ်ဝဲဒၣ်အမၤတၢ်ကမၣ်သ့ၣ် အမၤတပျၢ်ဝဲဒၣ်တၢ်ကမၣ်ဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ကစီၤပၤတဂၤန့ၣ် အဝဲဒၣ်မၤတဘၣ်, အဝဲဒၣ်စးထီၣ်တနံၤန့ၣ်ဝံၤ အဝဲဒၣ်တအီၣ်မ့ၤတအီထံဃူလီၤဃဲၤလီၤယါနီၤ. ဃူလီၤဃဲၤလီၤမၤတဘၣ်လၢၤဘၣ်ဝဲဒီးဝဲဒၣ်လၢသးမၤ မ့ၢ်တတူၢ်လိာ်ဝဲဒၣ်သးလၢသးဃ့ပျၢ်တၢ်ကမၣ်ဘၣ်န့ၣ်နီၤ, သးတအီၣ်မ့ၤသးတအီထံလၢၤဘၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ကစီၤပၤန့ၣ် တအီၣ်မ့ၤတအီထံဝံၤ ပှ့ၤအဖိမုၣ်ဃၢၤန့ၣ် ကွၢ်ဝဲဒၣ် အဖိမုၣ်နွံဂၤန့ၣ်မး ကွၢ်ဒၣ်သးပၢ်တဂၤဒုးတညီလၢၤဘၣ်နီၤ. ဖဲန့ၣ်ဝံၤဒီး ကစီၤပၤဖိမုၣ်ဃၢၤန့ၣ် အဝဲ အဖိမုၣ်ဃၢၤန့ၣ် လဲၤဝဲဒၣ်လၢအဒ့မုၣ်သဒါအိၣ်အတဲဘၣ်ဒၣ်ကဲနီၤ နလဲၤတဲပၠးနဝၤလၢတၢ်ဂ့ၢ်သ့ၣ်တဖၣ်နီၤ, ခဲဒုးနကွၢ်သးပၢ်တဂၤဒုးဃဲၤလီၤမးဃဲၤလီၤလီၤနီၤ. ဖဲန့ၣ်ဝံၤတၢ်တဲဒၣ်နီၢ်ပၤမုၣ်ဖိသဒါဒီး အဝဲဒၣ်အဝဲၢ်တၢ်ယဲန့ၣ်ဝံၤဒီး တၢ်တဲဒၣ်နီၤ, မုၢ်ဆ့ၣ်ထီၣ်တဂီၤနီၤ, မုၢ်ဆ့ၣ်ထီၣ်တဂီၤဝံၤဒီး နီၢ်ပၤမုၣ်ဖိသဒါန့ၣ် အဝဲဒၣ် ဟဲက့ၤဝဲဒၣ်လၢအဝၤအိၣ်နီၤ, ဟဲက့ၤ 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 ဟဲက့ၤတုၤနီၤ, မုၢ်ထူၣ်ဝံၤဒီး ဟဲက့ၤဝဲဒၣ်လၢအဝၤအိၣ် ထံၣ်ဒၣ်အဝၤန့ၣ် ဆ့ၣ်နီၤအီၣ်မးဘှ့ဘှ့နီၤ. ဖဲန့ၣ်ဝံၤအဝဲတဲဃ့ကညးဝဲဒၣ်အဝၤလၢ အကက့ၤအိၣ်ဒီးအီၤနီၤ, ဘၣ်ဒီးအဝဲတဲပၠးစ့ၢ်ကီးဝဲဒၣ်အဝၤလၢတၢ်ဂ့ၢ်တၢ်ကျိၤလၢ လၢအပၢ်ဂ့ၢ်အကျိၤမး အပၢ်န့ၣ်လၢခီဖျိလၢအဝဲဃ့ကညးဝဲဒၣ် နဃ့ဝံသးစူၤဝဲဒၣ်နၤလၢအဒီတူၢ်ဘၣ်ဒၣ်နစုမုၢ်နီၤ. အဃိန့ၣ် အတၢ်က့ၤန့ၣ်နီၤ ခီဖျိလၢနတပျၢ်န့ၢ်အတၢ်ကမၣ်အဃိန့ၣ် အတၢ်တအီၣ်မ့ၤတအီထံဃူလီၤဃဲၤလီၤရၤဘၣ်နီၤ. ဖဲန့ၣ်ဝံၤအမါတဲတဲတဲအီၤ တၢ်တဲဒၣ်လၢဖိၣ်ဃဲစုနတိၤန့ၣ် အဝဲဒၣ် သးကညီၤဘၣ်ဝဲဒၣ်အမါယဲၢ်နီၤ. ဖဲန့ၣ်ဝံၤတၢ်တဲဒၣ်ဖိၣ်ဃဲန့ၣ် က့ၤပိာ်ဝဲဒၣ်အမါခံနီၤ. က့ၤပိာ်ဝဲဒၣ်အမါခံဝံၤပှ့ၤနီၤ ကစီၤပၤထံၣ်ထီၣ်က့ၤအီၤဘၣ်ဒီးအဝဲသ့ၣ်န့ၣ် အဝဲတဲဘၣ်လၢကစီၤပၤလၢသးပျၢ်တၢ်ကမၣ်လီၤနီၤ, တဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤနီၤ. ဖဲန့ၣ်ဝံၤဒီးကစီၤပၤတဂၤန့ၣ်နီၤ အဝဲဒၣ်သူၣ်ခုသးခုဝံၤဟဲက့ၤအိၣ်ဆူၣ်အိၣ်ချ့ထီၣ်က့ၤဘၣ်ဒီး ဖိၣ်ဃဲစုနတိၤန့ၣ် အဝဲအိၣ်က့ၤဝဲဒၣ်ဒီးအမံၤပှၢ်နီၤ, ဒီးအဖိဝံၤဒီးအိၣ်က့ၤဝဲဒၣ်သူၣ်ဖှံသးညီဝံၤဒီး တၢ်တဲတယုၢ်ဒီးကတၢၢ်ဒၣ်ဒ်လီၤနီၤ. တၢ်တဲယုၢ်ဒီးမ့ၢ်အမုာ်အတမုာ်ဒီးသ့ၣ်လီၤတံၢ်ဘူၣ်နီၤ. အဃိန့ၣ်ဒီးတၢ်ဘျုးကိးဂၤဒဲးလၢသုဒိကနၣ်ဘၣ်ဒၣ်အံၤတၢ်လၢပျၢၤန့ၣ်လီၤနီၤ.